ကဲ တဲပျးနၤတဖျၢၣ်နီၤ, နတဲကနၣ်တဖျၢၣ်မ့ၢ်ဧါ, ကနၣ်တဖျၢၣ်မုာ်ယၤ, OK ကနၣ်တဖျၢၣ်မ့ၢ်မုာ်န့ၣ် တံၤကတဲပျးနၤနီၤ. တၢ်တဲဝဲဒၣ်လၢပျၢၤန့ၣ်နီၤ, တၢ်စံးဝဲဒၣ်လၢ ဖံတိၢ်နီၣ်လၢဖိၣ်ဃဲအဒီဖံလၢခံဂၤန့ၣ် အိၣ်ဝဲဒၣ်လၢအဝဲဝ့ၢ်ချၢမ့ၢ်နီၤ, အိၣ်ဖှီၣ်ဖှီၣ်ယာ်ယာ်လီၤ. ဒီးဖိၣ်ဃဲန့ၣ်ဒီးအမိၢ်ပၢ်တအိၣ်ဘၣ်ဒီး အိၣ်ဒီးဖံဒီး ဖံကွၢ်လုၢ်ဒိၣ်ထီၣ်ဒီး ဖိသၣ်ခွါထီၣ်ညီက့ၤ. ဒီးဖိသၣ်ခွါဘျီဒီး အဖံတဲအီၤ တၢ်လံၤဧၢ, ဘျီညါဖံကွၢ်ဒိၣ်နၤဒီး နဖိသၣ်ခွါထီၣ်လံ. ဘျီညါဒုးဘၣ်ဒီးဖံတဟူးတကဲဂဲၤတကဲလၢၤဘၣ်. လၢတၢ်ဂ့ၢ်န့ၣ်အဖီခိၣ်န့ၣ် တဲဝဲဘၣ်ဒီး နဘၣ်မၤဒုးအီၣ်က့ၤဖံ အဝဲ တၢ်အီၣ်တၢ်အီလီၤ. ဒီးမ့ၢ်သ့ဒီးဃုမၤအီၣ် စံာ်မၤအီၣ်ဃုာ် ဒ်သိးလၢတနံၣ်ဂီၢ်တနံၣ်ဂီၢ်ကဒိးန့ၢ်ဘၣ်ဘုမး. တဘျီဃီန့ၣ် ဖိၣ်ဃဲန့ၣ် ပှၢ် အဝဲကွၢ်ထီၣ်ဖံမဲာ်အီၤဒီး ဖံဧၢ, သးအဲၣ်ဒိးမၤဒီးသးအဲၣ်ဒိးမၤနီၤ, ဘၣ်ဆၣ်နာ်က့ၤလၢ တၢ်လီၢ်တၢ်ကျဲ ဒီးလၢဘုတၢ်ဘုချံအီၤတအိၣ်ဒီး ဘၣ်မၤယၤလဲၣ်မး, ကပှ့ၤစ့ဒီးတအိၣ်ဘၣ်န့ၣ်. ဘျီဒုန့ၣ် အဖံအီၤဒု မ့ၢ်န့ၣ် ကဆိကမိၣ်ပၠးအီၤတထံၣ်, အဖံဆိကမိၣ်ဆိကမိၣ်ဘျီဒုန့ၣ် ပအိၣ်တၢ်အံၤန့ၣ် ပှၤလၢအဒိၣ်ကတၢၢ်န့ၣ် အိၣ်ဝဲသ့မ့ၢ်ကစီၤပၤ, အဃိန့ၣ် ပကလဲၤဃ့တၢ်မၤစၢၤလၢကစီၤပၤအိၣ်, ဘၣ်သ့ၣ်သ့ၣ်ကစီၤပၤမ့ၢ်သူၣ်ကညီၤသးကညီၤပှၤဒီး ကမၤစၢၤပှၤမး, ကဟ့ၣ်ကီးပှၤဟီၣ်ခိၣ်လီၢ်တက့ၢ်ဧါ, ဘုချံတနၤယါန့ၣ်န့ၣ်. အဖံတဲအီၤ မ့ၢ်ညါန့ၣ် နလဲၤပၠးလၢကစီၤပၤအိၣ်န့ၣ်, မ့ၢ်အဝဲနလဲၤတဲပၠးအီၤလၢ ပတၢ်အိၣ်သး ပအိၣ်ဝဲဒၣ်ဖှီၣ်ဖှီၣ်ယာ်ယာ်, ဒီးဖံအီၣ်မၤအီၣ်တၢ်လီၢ်တၢ်ကျဲတအိၣ်ဘၣ်အဃိန့ၣ်, မ့ၢ်ကဃုန့ၢ်ကီးပှၤတၢ်လီၢ်တက့ၢ်ဧါ, ကသ့ဧါယါန့ၣ်မး. ဒီးဖိၣ်ဃဲန့ၣ် အဝဲအဖံမၢအီၤဘျီဒုဒီး အဝဲတဝံခိၣ်ဒိၣ်ခံဃၢဘၣ်ဒီး အဝဲလဲၤ, အဝဲလဲၤလီၤဒု တီၤလီၤကဒွံကျိာ်လီၤဒုန့ၣ် တၢ်လၢကစီၤပၤန့ၣ် နမ့ၢ်လဲၤတုၤလၢအခီၣ်ထံးန့ၣ် ဘၣ်တီၤလီၤကဒွံကျိာ်န့ၣ်ဧါ. တီၤလီၤကဒွံကျိာ်န့ၣ် ခီပညီန့ၣ် နချံးလီၤနခီဘျီန့ၣ် နဘၣ်ဘါလီၤမး. ဝံၤလီၤဒု အဝဲလဲၤတုၤလၢကစီၤပၤခီၣ်ထံးဘျီဒုန့ၣ် အဝဲတီၤလီၤကဒွံကျိာ်လီၤဒုန့ၣ် အဝဲဘါလီၤဝဲသၢထံၣ် ဘျီဒုန့ၣ် ကစီၤပၤကွၢ်လီၤတၢ်ဂၤအံၤဒုး ဘၣ်ဒီး အလိၣ်ဘၣ်တၢ်မၤစၢၤလီၤ ဟဲလၢသးအိၣ် ဟဲတုၤလၢသးအိၣ်ဒုး ခီဒုးသးတထံၣ်ဘၣ်နီတဘျီဘၣ် ပှၤမ့ၢ်ဟဲဖဲလဲၣ်က့ၤဖဲလဲၣ် အဝဲအိၣ်တၢ်စိာ်တၢ်လီၢ်ဖဲလဲၣ်န့ၣ်ဧါ. ဘျီဒုး ကစီၤပၤသံကွၢ်န့ၣ် ဖိဒိၣ် နဟဲတဘျီညါ တၢ်ဂ့ၢ်အိၣ်မံၤမံၤဧါမး. တဲဝဲမ့ၢ်ကစၢ်စီၤပၤဧၢ တဲဝဲသးဖံတဲသးလၢ ဟဲသံကွၢ်သံဒိးဘၣ်ဃးနၤလၢပအိၣ် အဝဲပအိၣ်ဝဲဒၣ်ဒီဖံလံၤခံဂၤလီၤ. ဒီးမၤတသ့အီၣ်တဘၣ်စ့ၢ်ကီးဘၣ်. ဒီးလိၣ်ဘၣ်တၢ်လီၢ်တက့ၢ် လၢကဖဲးအီၣ်ဃုာ်အဂီၢ်မး. အဃိန့ၣ် အဝဲ မ့ၢ်နဟ့ၣ်ဒီးနဃုန့ၢ်ပှၤကသ့ဧါန့ၣ်. ဘျီကစီၤပၤန့ၣ် ကနၣ်ယီယီ ဘၣ်ဒီးတဲဝဲ တၢ်လီၢ်တၢ်ကျဲဒီး ပှၤဟဲဃ့ထီၣ်လၢာ်လံဒီး ဘၣ်ဒီးတအိၣ်လၢၤဘၣ်တဲဝဲ. ပှၤဟဲဃ့ထီၣ်တၢ်လီၢ်န့ၣ် ပှၤဒူဖိသဝီဖိ ပှၤ အဝဲ ပှၤအိၣ်ဟီၣ်ကဝီၤဖဲန့ၣ်န့ၣ် တဲဝဲ အတၢ်ဟဲဃ့ထီၣ်တၢ်လီၢ်တၢ်ကျဲလၢကဖံးအီၣ်မၤအီၣ်တၢ်လၢ အဝဲ မၤဃုာ်မၤလီၢ်န့ၣ်လၢာ်လံမး. တၢ်လီၢ်တၢ်ကျဲတအိၣ်ဘၣ်တဲဝဲ. ဘျီဒုဒီး တအိၣ်လီၤဒု မၤဘၣ် အဝဲ ဘျီန့ၣ်ကစီၤပၤအိၣ်တကၠိၢ်ဘျီဒီး တဲဝဲမ့ၢ်ညါန့ၣ် ဘၣ်သ့ၣ်သ့ၣ်န့ၣ် အအိၣ်တက့ၢ် နမၤမုာ်တမုာ် သးကတဲပျးနၤ. ဘျီဒု ကစီၤပၤန့ၣ် ဖိၣ်ဃဲန့ၣ် တဲအၢ နတဲပျးဒ် ခီပညီ တမုာ်အီၤဒု ဘၣ်ဆဲးထူလီၤဘၣ်ဒီး မုာ်အီၤဒီးဘၣ်မၤလီၤန့ၣ် ဘၣ်မနုၤလဲၣ် ဖံးအီၣ်မၤအီၣ်တၢ်လီၢ်ဂၤတအိၣ်နီတတီၤလၢၤဒီး နတဲပျးဒ် မ့ၢ် ကစီၤပၤတဲအီၤမ့ၢ်ညါန့ၣ် တၢ်ဖံးတၢ်လၢပၢၤခိၣ်န့ၣ် အဝဲခီပညီပၢၤခိၣ်မ့ၢ်ဂ့ၤ တၢ်လီၢ်လၢ ကစၢၢ်ကလိကျၢလၢပှၤဖဲးအီၣ်တၢ်လီၢ်လၢဟီၣ်ခိၣ်ညါထံဂ့ၤကျါန့ၣ် အကဲပှၤဟံးလၢာ်လံန့ၣ် ပှၤဖဲးအီၣ်လၢာ်လံ. အိၣ်က့ၤတတီၤလၢလ့ခိၣ်န့ၣ် မ့ၢ်လ့ခိၣ်တီၤန့ၣ်ဒုး တဲဝဲပှၤတလဲၤမၤနီတဂၤဘၣ်တဲဝဲ. နမ့ၢ်လဲၤမၤန့ၢ်မး အဝဲတဲန့ၢ်ဖိၣ်ဃဲန့ၣ် ဖိၣ်ဃဲကနၣ်ယါလၢလ့ခိၣ်ဒုး နတၢ်ဘၣ်ဖျးဂ့ၤမၤယါလီၤ. ကနၣ်ပီၤလၢ ကနၣ်ပီၤလၢဝဲ ဒီး မၤဘၣ်လၢလ့ခိၣ် မ့ၢ်ကန့ၣ် လ့ခိၣ်ဒီးလ့ခိၣ်ဒၣ်ဝဲ ဖိၣ်ဃဲတဲအီၤ. အဝဲမ့ၢ်လၢပကမၤဘုဂီၢ်မး ကစၢ်စီၤပၤတဲဝဲ နဟ့ၣ်ပှၤတနၤတနၤမး, လၢပကမၤအီၣ်ဃုာ် ပကလဲၤထီၣ်မၤအီၣ်ဃုာ်လၢလ့ခိၣ်န့ၣ်, ကစီၤပၤဆိကမိၣ်ဆိကမိၣ်ဝဲ, ပှၤမၤဒၣ်လၢဟီၣ်ခိၣ်ညါထံၣ်မး, ဘုတဂ့ၤထဲန့ၣ်ဒုး နကလဲၤမၤလၢလ့ခိၣ်ဒုး, ဟ့ၣ်နၤဘုချံနာ်က့ ကလီကလီလၢ်သၢ ဘျီဒုး အဝဲ ကစီၤပၤဆိကမိၣ်ညါလီၤဒုး ကစီၤပၤဟ့ၣ်အီၤတကဲဒီးဘုချံတနၤန့ၣ်, ကစီၤပၤဟ့ၣ်အီၤတကဲဘၣ်လီၤဒုး, ဖိၣ်ဃဲအီၤဒုးဒီး မ့ၢ်ညါန့ၣ်ဒီး မၤဘၣ်မ့ၢ်လၢဒီးလၢဝဲန့ၣ် ဖိၣ်ဃဲအီၤဒုးဒီး ဂဲၤဆၢထၢၣ်က့ၤလီၤဒုး ကစီၤပၤကွၢ်ထွဲအခံ ပှၤတကျိးပျုာ်က့ၤလၢအဖံလီၤ, အဖံ ပှၤလံၤကဆိကမိၣ်ကခိၣ်နအိၣ်အံၤဘၣ်, ဒီး ဘျီဒုး မ့ၢ်တူၢ်လၢပူၤပူၤတီၢ်လဲၤလၢ နအိၣ်ခိးဒီး ဖိၣ်ဃဲန့ၣ် အခိၣ်နူာ်ကအိၣ်ဒ်လဲၣ်အီၤဒုး ပကနၣ်ပၠးနီၤ, အဝဲက့ၤလီၤဒီး အဖံတဲအီၤဒီး တၢ်လံၤမၤသးဒ်လီၤ နလဲၤဃ့ဟီၣ်ခိၣ်ဒီး နလဲၤဃ့ဘုလၢကစီၤပၤအီၤ, ဖိၣ်ဃဲအီၤဒုး က့ၤလၢအဖံအိၣ်မဲာ်တမုာ်နီတဂ့ၤ, ဘျီဒုးန့ၣ် တဲန့ၢ်အဖံဘၣ်ဒီး တၢ်အိၣ်သးတဘၣ်ဂီၢ်ဘၣ်, လဲၤဃ့ကစီၤပၤဟီၣ်ခိၣ်ဒီး ကစီၤပၤအီၤဒုးတဲဝဲပှၤဟံးလၢာ်လံ ဒီးဃ့ဒီးလၢဘုဒီးတဲပှၤဟံးလၢာ်လံ, အိၣ်ထဲပှၤဟံးလၢာ်လဲၤလဲၤဒီး မၤတဘၣ်ဘၣ်ဟဲက့ၤ, မၤတဘၣ်ဘၣ် တဲဝဲ, ပအိၣ်ဒီးတဲပအိၣ်, အဝဲနီၢ်ဒီဖံလံခံဂၤလီၤ, ဒီးဖံဒီး ဟူးတကဲမၤတကဲလၢနီၢ်သးပှၢ်ထီၣ်လံ မ့မ့ၢ်နၤဒုး နနီၢ်ဖိသၣ်ခွါထီၣ်လံ, နဒ်လဲၣ်ဒ်လဲၣ်ဂီၤဒုးဒီး နဃုကွၢ်ပၠးတၢ်လီၢ်တၢ်ကျဲတတီၤတီၤ, အဝဲလၢအစ့ပံၤမး, တဲဝဲအတၢ်အိၣ်တတီၤတဲဝဲ, အဝဲဒုးနဲၣ်သးလၢလ့ခိၣ်န့ၣ် တဲဝဲလ့ခိၣ်အီၤဒုး သးတမၤဘၣ်ဘုလၢလ့ခိၣ်နီတဘျီယဲၢ်အဃိန့ၣ် ကဲထီၣ်ပၠးလဲၣ်နီၤ လၢလ့ခိၣ်ဘျီ ဘုမဲထီၣ်ဘၣ်ကသ့ဧါ, ဘျီဒုးန့ၣ် အဖံတဲအီၤတလိၣ်ဘၣ်, နလဲၤမၤပၠးဝဲ, ကဲထီၣ်တကဲထီၣ်, ဘျီဒုးန့ၣ် အဝဲ မုၢ်ဝါဘျီဒုး အဖံတဲတဲအီၤဘျီဒုး အဝဲလဲၤကွၢ်ယၤခီယၤခီလူလ့ခိၣ်န့ၣ်, ကလံၤဟဲပၠးကသုကသုကွၢ်လီၤကၠိတၢ်ဖျါဝါဝါ, ဘျီဒုးန့ၣ် အဝဲ တၢ်လ့ခိၣ်န့ၣ် နီၢ်ဖိမံၤဖိအိၣ်န့ၣ်ဧါ, အိၣ်မ့ၢ်ဃ့မ့ၢ်အဖီအနီၢ် ပဒီးဒၢထီၣ်ကန့ၣ် အဝဲအိၣ်သ့ဝါကဲ, တမ့ၢ်လၢအဂံၢ်စဲးလီၤယီၤယီၤဘၣ်န့ၣ်, အိၣ်အကဲဝဲဒၣ်လၢလ့ကပူၤလ့ကပၤကန့ၣ်, ဘျီဒုး နဖးဟးကျီဝဲယၢ်ခီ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 ဘျီဒုး အဝဲဒွဲၣ်ထီၣ်ဝဲဒၣ် အတၢ်ကဲၤအူကၠီဖဲလ့အိၣ်လ့ၤတိကျ့, လၢလ့ခိၣ်န့ၣ်အိၣ်ဝဲဒၣ်လၢဘ့ၣ်ပှၢ်လဲၤလဲၤန့ၣ်, ဘျီဒုးန့ၣ် အခီပညီ အဝဲဒွဲၣ်တၢ်ကျါ အမိၢ်လီၤအိၣ်ဝဲဖးဆါန့ၣ်နီၤ, မိၢ်လီၤအိၣ်ဖးဆါလီၤဒုးဒီး ပှၤအဝဲတၢ်ကိၢ်ထီၣ်နၤတၢ်အံၤဒုး လဲၤဃ့ကစီၤပၤဘုချံတန့ၢ်ဘၣ်, ဃ့ကစီၤပၤဘုချံတန့ၢ်ဘၣ်ဘျီဒုးဒီး ဘၣ်မၤယလဲၣ်န့ၣ် အဝဲဆိကမိၣ်ဝဲဒၣ် အဝဲဆိကမိၣ်ဆိကမိၣ်ဝဲလီၤဒုး ဆိကမိၣ်ဝဲတပီၤန့ၣ် မုၢ်ဘၣ်လီၤအဝဲက့ၤလီၤ က့ၤက့ၤက့ၤ, အက့ၤလၢကျဲဆၢကတီၢ်န့ၣ် အဝဲထံၣ်ဝဲဒၣ်လၢ အဝဲထိၣ်လွံၢ်ယူၤကၠီၣ်လီၤလၢသ့ၣ်ခံ အဝဲသၢဘ့ၣ်ဒီး အဝဲထံၣ်ထိၣ်လွံၢ်ယူၤကၠီၣ်လၢသ့ၣ်ခံလီၤဒုး အဝဲဟးဝံပျီၢ်လၢာ်လ့ကွးန့ၣ် ကီကီၢ်န့ၣ် ကွးနီၤ ပှၤခးဝဲလၢ rubber ပျံၤန့ၣ် ချံကွးန့ၣ် ဖးကွၢ်ဝဲဒၣ် အီၣ်မ့ၤတၢ်အိၣ်နီတမံၤဧါဒီး ခဲခးအုးအဖံ ထိၣ်လွံၢ်ဘ့ၣ် အဝဲထုးထီၣ် အဝဲချံကွးလီၤဒုး အဝဲဘုးဝဲလၢချံသၢတိၣ် အဝဲထုးထီၣ်ဝဲလီၤဒုး အဝဲခးဝဲဒ် အတၢ်အိၣ်တကြဲးယါန့ၣ် အဝဲခးဝဲနၢ်ပၢၢ်ထံးတထံၣ်ဃီန့ၣ် အတၢ်ဘၣ်ဝဲဒၣ်သၢဘ့ၣ်လၢလီၤတဲာ်ဘူးနီၤ ပှၤဝဲလဲၤထၢဒၣ် အဝဲဘ့ၣ်ဝဲလၢကနံၤနီၤ ထိၣ်လွံၢ်သၢဘ့ၣ်န့ၣ်ဒၣ်တဲဝဲ အကနံၣ်ပူၤန့ၣ် ဘုချံအဟးအီၣ်ဟုၣ်ဝဲဘုန့ၣ် ဘုချံအိၣ် အတိၣ် 20 နီၤ တဘ့ၣ်န့ၣ်မး တဘ့ၣ်န့ၣ် ဘုချံအိၣ်တိၣ် 20 ညါယဲနီၤ ခီညီအဝဲဖီၣ်ကလၢာ်ဝဲမး တယၤတဘၣ်ဒီး မ့ၢ်အိၣ်ပှဲၤတိၣ်ပှဲၤတိၣ်လဲၣ်န့ၣ် နာ်သက့ အဝဲက့ၤကၠီၤဝဲ, က့ၤကၠီၤဝဲတုၤလၢဟံၣ်လီၤဒီး အဝဲ အိၣ်ဘှံးအိၣ်သါဝံၤလီၤဒီး အဝဲ ဖီမ့ၤဖီထံဆၢကတီၢ် အဝဲထဲးထိၣ်လွံၢ်ဆူၣ်လီၤဒီး ထဲးဝံၤဃိဝဲ, ဃိဝဲဝံၤလီၤဒီး အဝဲဖှဲးလီၤလၢထိၣ်လွံၢ်ကနံၤပူၤန့ၣ်, ဖှဲးဖှဲးဖှဲးလီၤလီၤဒီး တဘ့ၣ်န့ၣ် အတၢ်အိၣ်ဝဲဒၣ်အတိၢ် 20 ဒီး သၢဘ့ၣ်န့ၣ် ခီပညီဘုချံန့ၢ်ဝဲအတိၢ် 60 က့နီၤ. အဝဲန့ၢ်ဝဲဒၣ်ဘုချံတိၢ် 60 ဘျီဒီး အဝဲလိဃ့ဝဲဃ့ကဒ့ဖိ, အတိၢ် 20, မ့ၢ် ခီပညီတဘ့ၣ်န့ၣ် အတိၢ် 20 မ့ၢ်ဧါ, အတၢ်န့ၢ်သၢဘ့ၣ်ဒီး န့ၢ်ဝဲဘုချံအတိၢ် 60 န့ၣ်, လိဃ့ဝဲဃ့ဃ့နီၤ, လိဃ့ဝဲဃ့ဃ့ဘျီဒုန့ၣ် အတၢ်ဃ့လံဧါ ဃ့လံဧါ ကနၣ်ဝဲ, အဝဲလဲၤကၠီၤဝဲဒၣ်လၢ အဝဲလ့ခိၣ်န့ၣ် လၢလ့ဘ့ၣ်ပှၢ်ခိၣ်လၢအလဲၤဖဲးဝဲ လီၤဒွဲၣ်အူဝဲ အတၢ်အိၣ်ဝဲတဖၣ်ဆါန့ၣ်, ကဲန့ၣ်ဘျီဒီး အဝဲထိၣ်လီၤဝဲ, ဘျီဒီးဘှဲၣ်လီၤဝဲဝံၤလံ, ဘှဲၣ်လီၤဝံၤလီၤတၢ်စူၤလီၤလံ, တၢ်စူၤလီၤဘျီဒီး ပှၢ်ဖဲညါန့ၣ် ပှၤမၤသံမၤဃုာ်, ပှၤဝဲန့ၣ် ပှၤဘှဲၣ်ပှၤထိၣ်ပှၤမၤဝံၤလံ, ဖဲညါန့ၣ် နၤဘုထီၣ်ယၤဘုထီၣ်, တၢ်စူၤလီၤလံ, ဘုထီၣ်လံလၢဃုာ်ပူၤန့ၣ်, အဝဲဘုထီၣ်ဘျီဒီး ပှၢ်ဖိၣ်ဃဲတၢ်န့ၣ် ဘုဂ့ၤကတၢၢ်လီၤနၤ, ထီၣ်ညါတဲနၤ, အဘုန့ၣ်နၤကတဲနၤ, အဘှဲၣ်လီၤဝဲတဆူန့ၣ်တတိၤလီၤနီၤ, တုၤလၢအတၢ်ထီၣ်န့ၣ် ဘၣ်ဝဲတဖီၣ်ဟုမူၤနီၤန့ၣ်, တဖီၣ်ဟုန့ၣ်, တဖီၣ်ဟုညါ, အဘုန့ၣ်တနၤတတိၤ, အဃူကိးမ့ၢ်ဃူခိး, အတၢ်န့ၣ်, အတၢ်န့ၣ်ဃူကိာ်ဘိလီၤ, ဘၣ်တဖီၣ်ဟုလၢ, ဖီၣ်ဟုတဝးဘၣ်န့ၣ်လၢ, ပှၤသးပှၢ်စုညါဖီၣ်ဟု, တဃူကိာ်ဘိ ကိာ်ဘိညါလီၤ, ဖးထီကၠီ, ဖးထီကၠီ တဲနၤ ဘုန့ၣ်ဂ့ၤကတၢၢ်လီၤ, ဘျီဒုန့ၣ် လၢပှၤတၢ်မၤထီၣ် ပှၤတၢ်ဒုန့ၣ် ပှၤတၢ်န့ၣ်ထီၣ်ခံပျၢ်, ခံပျၢ်ဘၣ်ကထီၣ်တပျၢ်လီၤ, ပှၤဂၤတၢ်န့ၣ် အဘုန့ၣ် အဝဲဘီဃဲးဘီဃဲးဖ့ကၠိဖ့ရ့လီၤ, မ့မ့ၢ်အဘုန့ၣ် လါဟ့ဘျီဒုန့ၣ် ဘၣ်တဖီၣ်ဟုနီၤ, တဲနၤ အဘုန့ၣ် အဘုန့ၣ်အိၣ်ဝဲဒၣ်အခိၣ် 60 နီၤ, အဘုအိၣ်အခိၣ် 60 န့ၣ် ဘၣ်ဝဲဒၣ် တဖီၣ်ဟုတဖီၣ်ဟုန့ၣ် အခိၣ် 60 န့ၣ်, ဘျီဒု ပှၤမၤဘု, ပှၤမၤဘု, ခီပညီန့ၣ် တၢ်ဆၢထီၣ်လဲၤတရံးသးနီၤ, တၢ်ဆၢထီၣ်လဲၤတရံးသးဘျီဒု, ပှၢ်, အခါဘၣ်လၢဘုဘီလံ, ဘုသၣ်ထီၣ်နီၤ, ဘုသၣ်ထီၣ်သၣ်ထီၣ်ဘျီဒု အခါဘၣ်လၢ ပှၤကူးနီၤ, ပှၤကူးလီၤဒု ပှၢ်နလဲၤကူးဘု ယလဲၤကူးဘု, ဖိၣ်ဃဲအီၤဒု ပကတဲမး အဝဲတၢ်အိၣ်လၢလ့ခိၣ်န့ၣ် အဘၣ်လဲၤလူၤတၢ်ကတၢၢ်လၢအယံၤကတၢၢ်လီၤ. ဖဲအလဲၤလၢကျဲဆၢကတီၢ်ဒုး ဘၣ်လဲၤခီဂာ်ဝဲဒၣ်တိၢ်နီၣ်ဝဲဒၣ်လၢ ပှၤဃုာ်ပှၤသံၣ်ဒီဒူၣ်မး, အတိၢ်နီၣ်ဝဲလၢပှၤဃုာ်မး, အကဲပှၤမၤဃုာ်လၢပှၤမၤဘုန့ၣ် လၢကျဲန့ၣ် လဲၤတိၢ်ဝဲဒီဒူၣ်, ပှၢ်အကစၢ်လဲၤကွၢ်ဝဲ, ပှၤဒိၣ်အံၤမၤအကစၢ်ဆိကမိၣ်ဝဲလၢသးပူၤမး, ကွၢ်ဘုကျါ အတၢ်တကၢ်သိးသးဘုနီတဂၤလဲၣ်နၤ အတၢ်အိၣ်တခိၣ်တခိၣ်စံၣ်ကနဲဖိဒီး တကဲမးတဘၣ်ဒီး, တခိၣ်န့ၣ်, မ့ၢ်ဖိ, တကဲမးတဘၣ်ဘၣ်န့ၣ်, အဝဲပှၤဘှဲၣ်လီၤဝဲဃီဒီး သၢတိၢ်လွံၢ်တိၢ်ညါ, လၢအဝဲ ပှၤမၤဝဲဒၣ် အပူၤတဆူန့ၣ်, သၢတိၢ်လွံၢ် မ့မ့ၢ်ဖိၣ်ဃဲန့ၣ် အမၤအပူၤတဆူန့ၣ် ဘုတတိၢ်လီၤ. ပှၤဘှဲၣ်လီၤသၢတိၢ်လွံၢ်တိၢ် ထီၣ်ဝဲသၢဘိလွံၢ်ဘိန့ၣ်, အထီၣ်သၢဘိလွံၢ်ဘိဒီး, အတၢ်န့ၣ်ထီၣ်တဘိကျိလီၤမ့ၢ်, အတၢ်ထီၣ်တဘိနာ်က့ တနၤတၢ်ပြံဘၣ်, ဘၣ်တဖီၣ်ဟုညါ, တၢ်ပှၤတဲဝဲဒၣ်န့ၣ်, ဖိၣ်ဃဲလၢပျၢၤန့ၣ် ဖိၣ်ဃဲပိာ်မး, ဖိၣ်ဃဲပိာ် ဖိၣ်ဃဲခဲအံၤဘၣ်ကတိၤ, တၢ်ပှၤတဲ, မ့မ့ၢ်အသ့ၣ်ညါဘၣ်နီၤ, ဖိၣ်ဃဲလၢညါဖိၣ်ဃဲပိာ်န့ၣ်ဧါ, ဖိၣ်ဃဲခဲအံၤဘျီ ဖိၣ်ဃဲဘၣ်ကတိၤ, ဘျီဒုန့ၣ် အဝဲ တတဲလၢမ့ၢ်ဆိကမိၣ်လၢသးပူၤလီၤ, အဝဲလဲၤတုၤလၢန့ၣ်လီၤဒု ပကတဲမးယလဲၣ်, အဝဲကွၢ်ဒၣ်လၢအဘုလီၤဒု သးမုာ်, တုၤလၢပှၤကိးလံလီၤဒု, ပှၤတၢ်န့ၣ်အိၣ်တိၢ်, အခိၣ်ပှဲၤဆံလၢပှၤတၢ်န့ၣ်, ပှၤတၢ်ဒုးဒွးတဘၣ်ဝဲနာ်က့ အဘိဒုးအါနာ်က့ အသၣ်တဂ့ၤဘၣ်, မ့ၢ်ဖိၣ်ဃဲတၢ်န့ၣ်အီၤဒုး တတိၢ်န့ၣ် အိၣ်တဘိန့ၣ် ပှၤတဖိးဟုန့ၣ်, တုၤလၢအသၣ်တထံၣ်န့ၣ်ဧါ, အသၣ်န့ၣ်, အသၣ်န့ၣ် တဘိန့ၣ်တချုး တဘိန့ၣ်တချုး, တဘိတချုးဘၣ် အိၣ်ဝဲမွဲပာ်လၢအဘုလိၤန့ၣ်, တကဲလၢမ့ၢ်, အိၣ်ဝဲမွဲပာ်ဘျီဒုန့ၣ်, အဝဲမးတုၤလၢန့ၣ်ဟီန့ၣ်န့ၣ်, အဝဲတုၤလၢဘၣ်ကူးလီၤဒု အဝဲ ကူးဝဲ, ကူးဝဲဝံၤလီၤဒု တီမံနီၤဝဲ ကူးဝံၤတီမံနီၤ, အဘိ 60 တဘၣ်ကူးအါန့ၣ်, ကူးတနံၤဝံၤလီၤမး, ကူးတနံၤဝံၤလီၤ အဝဲကူးဝဲဝံၤလီၤဒု, အဝဲပာ်ဃ့ဝဲလီၤဒုန့ၣ်, အတိၢ်ဒွးဘၣ်, အက့ၤဝဲ, အဝဲက့ၤလီၤဒုန့ၣ်, အက့ၤလၢအဖံလီၤဒုန့ၣ်, က့ၤတ့ထီၣ်ဘုဖီတပြံလီၤဘၣ် ဘုဖီဘၣ်ဒီးအံၤကန့ၢ်နပၢ်ဟံၣ်ဖျၢၣ်အံၤ, ဘုဖီန့ၣ် ကန့ၢ်နပၢ်ဟံၣ်ဖျၢၣ်ညါဘၣ်ဒီးတၢ်တဲဝဲ, ဘျီဒု, အဝဲကူးပၢဝံၤဘျီဒုန့ၣ်, အဝဲ မၤဝဲဘုဝံၤလီၤဒုန့ၣ်, အဝဲက့ၤဆှၢဝဲဘုလၢ အဝဲအဘုဖီပူၤန့ၣ် ဆှၢမးဆှၢ, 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 ဆှၢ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  တၢ်တဲဝဲဆှၢလူလီၤ ဆှၢလူလီၤနီၤ, အဘုန့ၣ်ပှဲၤဝဲဘုဖီဖးဒိၣ်လၢန့ၣ်ပူၤန့ၣ်, ပှၤအဖံကွၢ်လီၤဝဲ, တၢ်လံၤဧၢ တဲဝဲ, ဒီးနတဲအီၤဒုး ကစီၤပၤတဟ့ၣ်နၤဟီၣ်ခိၣ်ဒံးဒီး တဟ့ၣ်နၤဘုတၢ်ဘုချံဒီး, နမၤယဲလီၤအံၤ နဘု ဘျီညါအံၤဒုး ဘုဖီပူၤပှဲၤထးမး အဝဲတဲန့ၢ်အဖံ, တၢ်အံၤဒုးဘၣ်ဒီး အကဲ တၢ်သူၣ်ညီသးညီပှၤဒီး, အကဲမ့ၢ် အဝဲ တၢ်အိၣ်လၢထးခီ ကွၢ်လီၤပှၤဒီး သူၣ်ညီသးညီပှၤဒီး မၤစၢၤပှၤသ့တဲဝဲ, အဖံအီၤတတဲအါတဲစှၤနီတမံၤဘၣ်ဒီး ကမ့ၢ်လီၤ, အဖံအီၤတသ့ၣ်ညါဒၣ် အလံၤန့ၣ် အတၢ်ပူၤယံမးနီၤ, ဖိၣ်ဃဲ အကဲဖိၣ်ဃဲဖိန့ၣ် အတၢ်ဖးပူၤညါမး, အဖံန့ၣ်သ့ၣ်ညါဝဲယ့ၣ်, ဘျီဒုးတၢ်တဲတၢ်ဆၢကတီၢ်လဲၤတရံးသးတနံၣ်တနံၣ်နီၤ, အဝဲမၤဝဲဒၣ် တနံၣ်န့ၣ် ဘုဖီဖးဒိၣ်ဖျၢၣ်န့ၣ် အီၣ်ဒီဖံလၢခံဂၤန့ၣ် မၤတလၢဘၣ်, ဟ့ၣ်အီၣ်ဘၣ်ဒံးပှၤလၢအဟံၣ်ခိၣ်ဃၢၤယါသးလၢ အလီၤဒိလီၤဘှး ဘျီဒုန့ၣ် မၤတသ့အီၣ်တဘၣ်ဘၣ်ကျါန့ၣ် ပှၤဖှီၣ်ဖိယာ်ဖိလၢနးနီတမံၤအီၤ ကျါန့ၣ်န့ၣ် အဝဲဟ့ၣ်မၤဘူၣ်ဝဲ ဘၣ်လၢလၢပှဲၤပှဲၤလီၤ. ဒီးအဝဲန့ၢ်ဂ့ၤတၢ်ဘူၣ်တၢ်ဘါဖဲန့ၣ်ဒီဒူၣ်, ဘျီဒုန့ၣ် ပှၢ် လၢကစီၤပၤဟီဒုန့ၣ် အမၤလၢအဘုဖီယ့ၣ်နၤ, တၢ်လၢပှၤလဲၤဃ့ဟီၣ်ခိၣ်လၢဘုချံခါန့ၣ်န့ၣ်, ကစီၤပၤန့ၣ် အဟ့ၣ်နီၤလီၤဝဲဟီၣ်ခိၣ်ဘုချံလီၤဒု, အဝဲဟးကိးဝဲဒၣ်လၢ အဝဲ အငါန့ၣ်နၤ, အကိးဝဲလီၤဒု ခီပညီန့ၣ် နမ့ၢ် နဟဲဟံးဘုချံဖဲယအိၣ် နဟဲဟံးတနၤ, နဟံးဘုချံတနၤန့ၣ် နဘၣ်ဟ့ၣ်က့ၤယၤခံနၤယါန့ၣ်မး, ကစီၤပၤမၤယါန့ၣ်, ခီပညီ ကစီၤပၤမၤဝဲဒၣ်ဘုဖီန့ၣ် ဖးဒိၣ်ဖျၢၣ်ယ့ၣ်, တုၤလၢအခါဘၣ်လီၤပှၤလဲၤလူ တုၤလၢအခါဘၣ်လီၤဒီး ပှၤလဲၤဟံးဟီၣ်ခိၣ် ပှၤလဲၤဟံးဘုချံလီၤန့ၣ် လဲၤလူလီၤန့ၢ်အဘုဖီပူၤ, အတၢ်မၤတပှဲၤသးထဲလၢဖိၣ်ဃဲအဘုဖီဘၣ်. ဘျီဒု အမိၤဆိတဂၤယ့ၣ်နၤ, အတၢ်တနံၤန့ၣ် ဟးဆှၣ်ဟးဆှၣ်ဟးဆှၣ်ပှၢ်ဘျီဒု လဲၤထံၣ်ဝဲပှၤ အဝဲလဲၤထီၣ်ဘၣ်ဒၣ်လူၤလ့ဘ့ၣ်ပှၢ်ဖဲန့ၣ်အခိၣ်န့ၣ်, အ့ၣ်ဒီးကွၢ်ဝဲဒၣ် ပှၤဟဲမၤဘုလ့ၣ်တဂၤမ့ၢ်မၤဂၤယံၤလဲၣ်နၤ, အ့ၣ်ဒီးကွၢ်ဒီးဘုဒီး တထိၣ်ထိၣ်တၢ်ပြံလဲၤဖီၣ်ဟုထီၣ်မးတဝးန့ၣ်, ဆိကမိၣ်တဘၣ်န့ၣ်မ့ၢ်မၤလဲၣ်, လီၤလီၤပှၤကညီသၢကၠိဖီၣ်ဟုဝဲမ့ၢ်, လီၤလီၤပှၤကညီခံဂၤဖီၣ်ဟုဝဲန့ၣ်, ဘျီဒု အဝဲ တဲအါတဘၣ်လီၤက့ၤ, က့ၤက့ၤက့ၤလီၤဒုန့ၣ် အဝဲက့ၤလီၤဒု အဝဲတဲဘၣ်အကစၢ်စီၤပၤနၤဧၢ, တဲဝဲကစၢ်စီၤပၤ သးလဲၤတၢ်တနံၤညါအံၤ သးလဲၤတၢ်လီၢ်လၢ အဝဲလ့ခိၣ်ဧဲ, အဝဲ သးလဲၤလၢလ့ခိၣ်န့ၣ် သးထံၣ်ဝဲဒၣ် ပှၤလဲၤမၤဘုတဂၤလၢလ့ခိၣ်န့ၣ် မ့ၢ်မၤတဂၤလဲၣ်, အတၢ်မၤဘု အတၢ်ထူတၢ်ပြံဘၣ်လၢလ့ခိၣ်န့ၣ်, ဘျီဒု ဘျီကစီၤပၤန့ၣ် ကနၣ်ယၢ်ဃီယၢ်ဃီအီၤ ဘၣ်ဒီးကဘၣ်မ့ၢ်လၢဖိၣ်ဃဲဧါသၢ, ဖိ ဖိၣ်ဃဲဟဲဃ့ဟီၣ်ခိၣ်ခါန့ၣ် သးတဲအီၤ လဲၤမၤလၢလံာ်ခိၣ်ခါန့ၣ်, ဘျီဒုး နကလဲၤဖဲလဲၣ်, မ့ၢ်မ့ၢ်နီၤ, ဘျီဒုးန့ၣ် ကဘၣ်န့ၢ်ဖိၣ်ဃဲလီၤ, အဟဲဃ့ဟီၣ်ခိၣ်ခါန့ၣ် သးဒုးနဲၣ်အီၤလၢလံာ်ခိၣ်န့ၣ် အိၣ်အဝဲတဂၤလီၤ, ပှၤဂၤသးတဲဘၣ်နီတဂၤဘၣ်, ဘျီဒုးဒီး ကမ့ၢ်ဧါ ဒီးမ့ၢ်ဧါ တဲဝဲနလဲၤကွၢ်ကၠူၣ်ပယါလၢ အဝဲအဟံၣ်ဃၢၤန့ၣ် မ့ၢ်တၢ်နဲၣ်အီၤဘု ကဲယၤန့ၣ်မး, မ့မ့ၢ်ဒီးအဝဲလီၤတံၢ်လံ ပှၤလဲၤမၤ အဘုမ့ၢ်အိၣ်ဒီး အဝဲလီၤတံၢ်လီၤ, ခီပညီ ပှၤလဲၤမၤ အဝဲဘုလၢလံာ်ခိၣ်ဧါန့ၣ်, အမိၢ်ဆိအီၤဒုးဒီး ဒ်ကစၢ်စီၤပၤပျၢ်အသိးဒီး အဝဲလဲၤလီၤ, မၤတန့ၢ်ဝဲလဲၤဆှၣ်ဆှၣ်ဆှၣ်ဒီးလၢ အဝဲဝ့ၢ်ချၢန့ၣ် အဝဲထံၣ်ဝဲဒၣ် အဝဲဒဲတဖျၢၣ်, ဒဲတဖျၢၣ်အီၤဒုး ပှၤဒီဖိလံၤအိၣ်ခံဂၤအိၣ်, အဖိၣ်ဃဲတဂၤလၢအဖံတဂၤန့ၣ်, ဘျီဒုးဒီး မ့မ့ၢ် အဝဲမိၢ်ဆိအီၤဒုး အဝဲလဲၤ ဒီးတဲဝဲ မၤမလီၢ်ဖံ, အဝဲလဲၤပာ်ဖျါ လဲၤကသးလဲၤလီၣ်ဖျါသး, အဖံတဲအိၣ်ယၤလီၤမၤတၢ်လံ, အီၣ်ဝံၤလံတဲဝဲ, အီၣ်ဝံၤလံမး, အီၣ်က့ၤလၢမနုၤလဲၣ် အဝဲက မုၢ်က အဝဲ ပအီၣ်လၢ အဝဲတၢ်ဆံၣ်ဒိးဘျဲၣ် မနုၤဒိးဘျဲၣ်ဒီးတၢ်တိၢ်တၢ်ဘိယၤန့ၣ်လီၤ. အဝဲကွၢ်ကွၢ် ဟးကွၢ်ကွၢ်တၢ်ထံၣ်ဝဲဒၣ်လၢဘုဖီဖးဒိၣ်လၢ ဒီးတဲဖံ နဘုဖီဒိၣ်လဲၣ်နီၤ, တဲဝဲ ဘုဖီဒိၣ်ယဘၣ်, သးလံၤဖိတဲဝဲဒၣ်န့ၢ်ယၤမၤအီၣ်ဘု အတၢ်န့ၢ်ပှဲၤ, ကစၢ်ဧၢ မိၢ်ဆိဆိကမိၣ်ဝဲဒၣ် အဝဲ အလဲၤမၤအီၣ်ပသံဘုဂၤလၢလံာ်ခိၣ်န့ၢ်ပသံအဘုဖီလၢတၢ်ပြံဖျၢၣ်လဲၣ်, ဘျီ ပှၤလဲၤမၤ အကဲဝဲဒၣ် ဘုလၢလံာ်ခိၣ်န့ၣ် နလံၤလၢ်, သးလံၤလဲၣ်တဲဝဲ, တၢ်လဲၤဃ့ဝဲဒၣ်လၢကစီၤပၤအိၣ်ဒၣ် ကစီၤပၤတဲတၢ်လီၢ်လၢလံၤဒီး တၢ်ဒုးနဲၣ်အီၤ တၢ်လီၢ်လၢလံာ်ခိၣ်အိၣ်တၢ်တတီၤန့ၣ်ဒီး တသ့တဘၣ်လီၤဒီး ဘၣ်လဲၤမၤန့ၣ် အဝဲလဲၤမၤတၢ်တီၤန့ၣ် ဘျီဒုန့ၣ် ကစီၤပၤဆိကမိၣ်ပှၤဖိသၣ် ဖိၣ်ဃဲ မိၢ်ဆိဆိကမိၣ်ဝဲ ဒီး ဖိၣ်ဃဲဖိ လုၢ်ဝဲ အံၤမံနီၤဒီး ဖိၣ်ဃဲဆိကမိၣ်ဝဲပှၤတဂၤ အဝဲဖိၣ်ဃဲဝဲလၢ မိၢ်ဆိဆိကမိၣ်ဝဲပှၤတဂၤ ပှၤဖးသူပှၤဖးပိာ်ညါဒီး အဝဲက့ၤလီၤဒီး အဝဲက့ၤတီၣ်ဖျါဂ့ၤ လီၤတံၢ်လီၤ တဲဝဲကစၢ်စီၤပၤ ဘၣ်ဒီးအဝဲ ဖိၣ်ဃဲလီၤ, ဖိၣ်ဃဲလီၤ ဒီပုၢ်ဝဲၢ်ခံဂၤန့ၣ်လီၤ. အတၢ်နလဲၤကွၢ်ပသံအဘုဖီလၢတၢ်ပြံဖျၢၣ်လဲၣ်ဒီး တဲဝဲ အတၢ်ဒိၣ်နီၢ်န့ၣ်ကီး နဘုဖီဒံး ဖဲညါန့ၣ် စီၤပၤကနၣ်နမုာ်ဝဲနၤ, အ့ဟ့ဒီး ပှၤဖိၣ်ဃဲတဂၤ လဲၤမၤပသံဘုဖီ, လဲၤမၤပသံဘုလၢလံာ်ခိၣ်ဒီး ပဒုးနဲၣ်န့ၢ်အီၤဆိ ဒုးနဲၣ်ကြီတၢ်လီၤဒီး လဲၤမၤအီၣ်ဝဲ အီၣ်ဘၣ်ဝဲ, အါနီၢ်မ့ၢ်ယၤဒီးကဲထီၣ်လဲၣ်နၤ, ပှၤ ဖိၣ်ဃဲ အဝဲ ဖိၣ်ဃဲမံၤဟူအီၤလံ, အီၣ်ကစီၤပၤန့ၣ် သးတမုာ်ဘၣ်, ကစီၤပၤသးတမုာ်ဘၣ်န့ၣ် ကစီၤပၤမၤတဘၣ်ဘၣ်ဒီး, မၤဘၣ်ဝဲလၢလၢသံအီၣ်ပှၤတၢ် လၢဟံၣ်ဒီးအီၣ်ဝဲလဲၣ်, ကစီၤပၤမၤတဘၣ်, ကစီၤပၤမ့ၢ်မၤနၢၤအီၣ်ဒီး ပှၤကထံၣ်ဒီးလၢကစီၤပၤန့ၣ် ဟးမၤနၢၤအီၣ်ပှၤဖှီၣ်ဖိယာ်ဖိ ပှၤလီၤနိလီၤပျၢ်န့ၣ်ဧါ ခီဒုး ကစီၤပၤဆိကမိၣ်လၢသးန့ၣ် သးတမုာ်ဘၣ် အကစၢ်ကျိာ်လီၤ. ဘျီဒုးဒီးတနံၣ်လီၤန့ၣ် အဝဲလဲၤမၤဒီးဝဲ အဝဲတၢ်လီၢ်လီၢ်လီၢ်ဖဲလံာ်ခိၣ်လၢအဂၤတတီၤဒီး လဲၤဖဲးဖဲးဖဲးဒွဲၣ်ဝဲ မၤဝဲလၢအဂၤတတီၤဒီးဘျီဒုးန့ၣ် တၢ်တဲဝဲတၢ်တနံၣ်န့ၣ်နၤ အဝဲ ထိးတဒူၣ်န့ၣ် အဟဲအီၣ်ဒၣ် အဟဲအီၣ်ဒၣ်လဲၤအီၣ်တၢ်တုၤဝဲဒၣ် အဝဲ အလဲၤအီၣ်ဝဲဒၣ်တၢ်န့ၣ် ဘၣ်ဒီးစးထီၣ်အီၣ်ဝဲဒၣ်လၢပှၤခုးဃၣ်ဃၢၤန့ၣ် အီၣ်တပျ့ၤ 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 လဲၤအီၣ်တပျ့ၤန့ၣ် ဒီဒူၣ်လၢအဖိအလံၤ ပိာ်သးခံဒီကျိန့ၣ် ပှၤလၢ အထိး အဝဲအဃုာ်လၢအကစၢ်ခိးအကျါန့ၣ် အဝဲခီပညီ ခးန့ၢ်အီၣ်ဘၣ်ထိးမံၤ တဒုခံဒုအိၣ်တနီၤနီၤ, အဝဲအကစၢ်တအိၣ်အကျါန့ၣ် ဘုဟးဂီၤဘု အဝဲ လီၤသံလီၤပျီဒီဒူၣ် အဝဲထိးမၤဘၣ်ဒိဝဲ ဘျီဒုဒီး ထိးန့ၣ် အဝဲဟးလၢကလိၤလီၤန့ၣ်ဧါ, အဝဲလဲၤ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  လဲၤဂီၤဂီၤ အီၣ်ဂီၤဂီၤ ကဒွံဂီၤဂီၤ, တၢ်တဲဝဲ အဝဲလဲၤထီၣ်တပှၢ်တၢၢ်န့ၣ် အဝဲဟးလူၤလၢဘုအိၣ်ဘုအိၣ်န့ၣ် အထီဒူၣ်န့ၣ်, လဲၤထီၣ်ဝဲဒၣ်ဖျိတုၤဝဲဒၣ်လၢဖိၣ်ဃဲဖဲးအီၣ်ဃုာ်လၢလ့ခိၣ်န့ၣ်, ဖိၣ်ဃဲလဲၤ ဖိၣ်ဃဲအီၤဒုး ဖဲအဘုဘၣ်တၢ်ဆၢကတီၢ်န့ၣ် အဝဲလဲၤတ့အီၣ်လၢအဒဲလၢလ့ခိၣ်ဖျၢၣ်ယဲ, လဲၤအိၣ်ခိး မ့မ့ၢ်အဖံအီၤပာ်ဒၣ်လၢ အဝဲ သဝီချၢလၢအအိၣ်အဟံၣ်လီၢ်လီၢ်န့ၣ်, ဖိၣ်ဃဲအီၤဒုးလဲၤအီၣ်တ့အဒဲ, အသ့ၣ်ညါဝဲဒၣ် တၢ်တနံၣ်ညါအံၤဒုး ဘၣ်မၤမ့ၢ်မူနီၢ်ယဲ အကဲတၢ်ဖိလံၤဖိဃၣ်မ့ၢ်ဟဲအီၣ်ဒုး ဘၣ်အကဲတၢ်လီၤဖှံလီၤစ့တမုာ်ဘၣ်န့ၣ်ဧါ, ဖိၣ်ဃဲလဲၤ နဝ ဖိၣ်ဃဲဆဲးဝးဝး အဝဲ အမၤဝဲဒၣ်အဃုာ်ကပၤန့ၣ်န့ၣ် မၤလီၤပျီစ့လီၤဆဲး, ဒီးမၤဘၢဝဲတသ့လၢၤဘၣ်လီၤ. ဖိၣ်ဃဲမၤဝးဝးန့ၣ် တၢ်ဖိၣ်ဃဲအီၤဒုးမၤအီၣ်တနံၣ်လီၤဒုးနၤ န့ၢ်ဘုဖီဒီ အဘုဖီဖးဒိၣ်ဖျၢၣ်လီၤဒုး အဘုချံဒုးလိၣ်တဲလၢၤဝဲလဲၣ်မ့ၢ်ဧါ, ဟဲမ့ၢ်ဘူၣ်ဒုးဟဲဒုးနီၤ, အဘုချံတီတီလဲၣ်, လီၤဒုး အဝဲ ဆဲးဝဲဝးဝးဝဲအဃုာ်ကပၤန့ၣ် ဝၣ်ခီလဲၤလဲၤ, အဆဲးဝၣ်ခီ, ဆဲးဝၣ်ခီ, ဝၣ်ခီန့ၣ် ပှၤဆဲးဝဲ ကၢ်သိး ဝၣ်ခိၣ်ကၠူသ့ၣ်မနုၤ, ဝၣ်ခိၣ်ကၠူလီၤ ပှၤဟဲလီၤပှၤထုးလီၤအဂီၤ တၢ်မ့ၢ်တုၤဘၣ်သ့ၣ်တဖိးဘၣ်ကပၤကျါန့ၣ်ဧါ, ပှၤညိနာ်က့ ပှၤညိတကပၤ အကဲဝဲ ထီမံဟဲတၢ်ရူၢ်န့ၣ် နကနၣ်လၢမုၢ်နၤခီန့ၣ် မုၢ်ဟါလီၤယီၤကၢ်ယီၤကၢ်န့ၣ် တၢ်သီၣ်ခြီခးပြီ ခြီခးပြီန့ၣ် ဘၣ်ဝဲထီကပၤန့ၣ် ထီကိးငွ့ငွ့ငွ့ ထီကိးငွ့ငွ့ငွ့ ပှၤ မ့ၢ်အဒံၣ်ဆံးဖိကၢ်ဒုးသ့ၣ်ညါဘၣ် ငွ့ငွ့ငွ့မး ငွ့ငွ့ငွ့နီၤ ပှၤ ဖိၣ်ဃဲဒုးကနၣ်ဃဲဃဲဒၣ်အဃုာ်န့ၣ် တမ့ၢ်အလဲၤ အံၣ်ပ့ဝ့ဖိလဲၣ် ဒီး ကနၣ်ဝဲတၢ်သီၣ်ဝဲဝးဝးဝဲဖဲ အဝဲ အဃုာ်ဖဲန့ၣ်ဃၢၤန့ၣ် အဝဲကနၣ်ဃုာ်ဘၣ် ဂ့ၤလၢ အဘၣ်လၢထးမံၤလီၤ မ့ၢ်ဘၣ်ပှၤထီၣ်ဒ်အပှၤ ဘၣ်လီၤဒ်တိၢ်န့ၣ် ဘျီ အဝဲ မုၢ်ဝါထီၣ်မးလဲၤစံၣ်လီၤကွၢ်ဝဲ ကွၢ်ဒီး ဘၣ် တဒုတဘိန့ၣ်ဒု တဘိဒုတဘိဒုတဘိဒု တဖျါညါန့ၣ်ဧါ အဝဲမၤဒိဃ့ဝဲထီမံၤညၣ်ကးကးန့ၣ် တၢ်တဲဝဲဒၣ်ထီန့ၣ် အတၢ်အိၣ်လၢ အမဲာ်တီၢ်တဘိနၤဧၢ မဲာ်တီၢ် ထီမံၤတဒုန့ၣ် အကဲအိၣ်လၢအခိၣ်တဒုနီၤ အခိၣ်တဒုန့ၣ် အဘၣ်လၢ အဘၣ်ဝဲဒၣ်လၢ အဝဲဝၣ်ခီန့ၣ် အကပၤတူၢ်ဖျိ အတၢ်ဘျးက့ၤတစဲးဖိလီၤ အဂဲၤပျုၢ်တပှၢ်တၢၢ်န့ၣ် အတၢ်ဘုးတစဲးဖိလီၤ နာ်က့ အတၢ်သံ အတၢ်ဂဲၤပျုၢ်တပှၢ်တၢၢ်န့ၣ် အတၢ်သံ လဲၤကွၢ်မုၢ်ဝါထီၣ်န့ၣ် အတၢ်ဘုးတၢ်ဝဲတစဲးဖိလီၤ မ့မ့ၢ်ထီအဂၤကျါန့ၣ် ဘုးတဘျီဃီသံ ဘုးတဘျီဃီသံလီၤန့ၣ် တၢ်ဖိးပှဲၤပှဲၤလီၤလီၤ လီၤဒီးအဝဲမၤကၣ်ဃ့ဝဲမူနီၢ်နီၢ်လီၤဒီး အဝဲအီၣ်ကွၢ်ဝဲဒၣ် တဒုဝံၤဒု ဒုဝံၤဒု အဝဲမၤကွၢ်ဝဲန့ၣ် ကွၢ်ဒၣ်လၢအမဲာ်ကီၤရီၣ်ဒုန့ၣ် အကဲလၢမုၢ်ကတၢ်အခိၣ်တဒုလၢအဘၣ်ဝဲခိၣ်ဘိၣ်တပျၢ်န့ၣ် အသံန့ၣ် တၢ်ဒုန့ၣ် အမဲာ်ဝဲကီၤရီၣ်ဘျီဒု အဝဲယွ့န့ၢ်လၢမဲာ်ဂ့ၤဂ့ၤန့ၣ် ဖဲညါန့ၣ် အဝဲ ကၣ်ဃ့ကၣ်ဃ့ဝဲဝံၤလီၤဒီး အဝဲဟးဟ့ၣ်အီၣ်က့ၤပှၤကန့ၣ်လီၤန့ၣ် မ့ၢ်အဝဲပှၤအိၣ်ဟးဟံၣ်ခိၣ်ဟံၣ်ဃၢၤကျါလဲၤထီၣ်ဝံၤအီၣ် န့ၢ်တၢ်ဘိၣ်မး အဝဲမၤက့ၤတၢ်ဘိၣ် ဝံၤအီၣ်ဘျီဒီး ပှၤအီၣ်ဒီးပှၤစံးဘျုးအီၤ အဝဲန့ၢ်ဝဲတၢ်ဘိၣ်အံၤ ဘျီဒီး ဖဲန့ၣ်ပှၤအဲၣ်အီၤကွံထီၣ်အါထီၣ်န့ၣ် ပှၤအဲၣ်အီၤပှၤကွံအါထီၣ်ဘျီဒီး ခီပညီပှၤအိၣ်ဖဲတၢ်လီၢ်ဟီၣ်ကဝီၤကျါန့ၣ်ဒီး အလီၤယသးပှၤပာ်ဂံၢ်ပာ်ဘါအီၤအါထီၣ်အါထီၣ်ယၤန့ၣ် ဘျီဒီးပှၤရ့အီၤအါထီၣ် လၢညါဒီး ပှၤတကနၣ်ဃုာ်ဝဲ ပှၤထံၣ်အီၤ ပှၤဒ်ဒံးပှၤကျိာ်လိၣ်ဝဲတၢ် အလိၣ်ဝဲတၢ်မၤစၢၤသ့ၣ် ပှၤတမၤစၢၤအီၤယၤန့ၣ်န့ၣ် မ့ၢ်စးဖဲအဝဲဟးဟ့ၣ်အီၣ်ပှၤဘု ဟးဟ့ၣ်အီၣ် အဒိးန့ၢ်အဆဲးန့ၢ်ဘၣ်ထိးမံၤလီၤဒီး ဖဲန့ၣ် ပှၢ်ပှၤအဲၣ်အီၤအါထီၣ်ဘျီ ပှၤလဲၤရ့ ပှၤလဲၤရိအါထီၣ် ဘျီဒုန့ၣ် အထိးတဒုလၢအခိၣ်တဒုန့ၣ်န့ၣ် အဝဲချီဝဲဒၣ်အခိၣ်ဃိဃိနီၤ, ချီချီချီလီၤဒုန့ၣ် အဝဲဂ့ၤဂုာ်ဝဲဒၣ်အမဲာ်ခံဘိန့ၣ် ဂ့ၤဂုာ်အဒိးဝဲဒၣ်သးကဟံး မၤန့ၢ်အမဲာ် ပာ်လံာ်ဝဲလၢကိာ်ဘိယိယိလီၤန့ၣ်, အထဲးထီၣ်ဝဲဆွၣ်ကျါ ခံကပၤလၢာ်န့ၣ် အထိးမဲာ်န့ၣ်ဘၣ်ဒီး တၢ်တဲဝဲကအိၣ်တထါနီၤ, ကအိၣ်တထါ အထိးမဲာ်န့ၣ် လၢအထိးကအိၣ်တထါနီၤ, အထိးအိၣ်တထါအတီၢ်န့ၣ်န့ၣ်, အခံ အတီၢ်န့ၣ် အတီၢ်ပံာ်ဆွံလီၤမး အတီၢ်ကတၢၢ်တၢၢ်လီၤ, အပူၤအိၣ်နီတစဲးဘၣ် အထိးမံၤဒုန့ၣ်န့ၣ်, အတၢ်ခံတၢအခိၣ်လၢာ်န့ၣ် ဘၣ်ဒီးကန့ၢ်ဝဲဒၣ် ခီၣ်မုၢ်ယၤ, လီၤတယူၢ်လီၤတယူၢ်လီၤတယူၢ်အိၣ်ကၠူပျံၤ, ဘျီဒု ပိၢ်ဘၣ်နၤဝဲ, န့ၣ်လၢထိးမဲာ်တီၢ်န့ၣ် မၤတၢ်နံၣ်ညါဒု ပိၢ်ဘၣ်နၤ ဘျီဒု တၢ်တဲဝဲ အဝဲလိဃ့အမူၤနီၢ်နီၢ်ဒု တဲပျီပှၤနီတဂၤဘၣ်, ပှၤမံလီၤန့ၣ် မၤဝဲဒ်န့ၣ်, မၤမ့ၢ်ထိးမံၤဝဲယၤလၢမဲာ်တီၢ်, အဝဲတတဲပျီပှၤညီနီတဂၤဘျီဒီး ပှၤဟဲဘိၣ်ထီၣ်ဝဲဒၣ်လၢအဝဲ အထဲက့ အထဲက့ပူၤန့ၣ်, ဘိၣ်ထီၣ်ဝဲဃဲ, ဘိၣ်ထီၣ်ဝဲဘျီဒု ပာ်ဃာ်ဝဲဃဲ, ဒီးဘၣ်တနံၣ်ဒီးလီၤ မၤဘုဒီး, မၤဘု မၤဘု မၤဘုလီၤဒုန့ၣ် အမၤဘုတနံၣ်တနံၣ်ဒီးအီၣ်တလၢာ်ဘၣ် နဟးဟ့ၣ်အီၣ်ပှၤ လၢအခဲ ပှၤလီၤညွံးလီၤဘဲ ပှၤလၢမၤတသ့အီၣ်တဘၣ်ဘၣ် လၢပှၤနာ်န့ၢ်အီၤကျါန့ၣ်ဧါ, အဝဲဟးဒုးအီၣ်ဝဲကန့ၣ်ကိးနံၣ်ဒဲး, အဘုဖီဖးဒိၣ်တနံၣ် ဘုဖီအိၣ်တဖျၢၣ် ခံနံၣ်ဘုဖီခံဖျၢၣ်နၤပှၤန့ၣ်, ဘုဖီဒိၣ်ထီၣ်မးဒိၣ်ထီၣ်ဒိၣ်မးဒိၣ်ထီၣ်လၢစီၤပၤဒီး, စီၤပၤသးပှ့ၤတၢ်လဲၤလူၤဝဲ, စီၤပၤန့ၣ်မ့ၢ်တံၤဖိခဲမ့ၢ်လီၤဝါလံ, ကစီၤပၤသးအ့န့ၣ်လဲၤလူၤပှၤတဂၤဒီး, မ့ၢ်ဒၣ် အမၤတခါအံၤ မ့ၢ်ဒံးယၤနၤ, တနံၣ်ဒီးဘုဖီအါထီၣ်တဖျၢၣ်တအီၣ်ပျံၤဘၣ် ခံနံၣ်ဒီးဘုဖီအါဒိၣ်နၤလီၤန့ၣ်, သးဝဲပှၤမၤဘုကျါမ့ၢ်မ့ၢ်ဧါဒီး တၢ်ဟဲ ကစီၤပၤကိးသံကွၢ်ညီ, ပှၤမၤဃုာ်မ့ၢ်လဲၣ်, သုဟ့ၣ်အီၣ်ယၤဘုတစဲးလီၤ သုမၤဘုန့ၢ်ပှဲၤပှဲၤန့ၣ်မ့ၢ်ယၤ, အမ့ၢ်ကစၢ်စီၤပၤအမ့ၢ်လီၤ, ပမၤဘုန့ၢ်ပှဲၤအံၤဒီးပဟ့ၣ်အီၣ်နၤပှဲၤအံၤလီၤယၤန့ၣ်ဧါ ကစီၤပၤမၢပှၤလဲၤဆှၣ်ကွၢ်ဒီးအမ့ၢ်ကဲဃဲ, ပှၤလၢမၤအီၣ်ကစီၤပၤဟီၣ်ခိၣ်လီၢ်, ကစီၤပၤဘု, အဟံးကစီၤပၤဘုချံကျါန့ၣ်, အဘုဖီတဒိၣ်ဘၣ်, အဘုဖီန့ၢ်တဲာ်ကံၤဖိ, မၤတနံၣ်မး, အဘု, ကန့ၢ်, 50 60 ယၤလီၤန့ၣ်ဧါ, ထဲန့ၣ်လီၤ, မ့ၢ်ဖိၣ်ဃဲဒၣ်ဒီး, တပျံၤဘၣ်န့ၣ်နီၤ ဘုဖီန့ၣ်, န့ၣ်ပာ်ဒဲးဖျၢၣ်ကနၤ, လၢခံနံၣ်တနံၣ်န့ၣ်ဒိၣ်ဒံး, ဒီးဘုချံအါန့ၣ်, ကဲ, တၢ်တဲလဲၤတရံးသးသၢနံၣ်တနံၣ်လီၤဒုန့ၣ်, အဝဲမၤဘုန့ၣ်ဧါ, အဝဲမၤဒီးဘုလီၤဒု, ပှၤဖဲန့ၣ် ပှၤသ့ၣ်ညါအါထီၣ်လီၤ ပှၤလဲၤမၤစၢၤနၤဧၢ, ပှၤလဲၤမၤစၢၤဘျီဒု, အတမူအါကိးအါထီၣ်ဝဲန့ၣ်, မိၢ်ကးကးတဲနၤ, ဘၣ်ဃးဝဲဒၣ်လၢလ့တဘ့ၣ်န့ၣ် အဘ့ၣ်ပှၢ်လူၤကယဲၢ်မ့ၢ်အိၣ်ဝဲဒၣ်လ့ခိၣ်န့ၣ်, ဖဲးလီၤဝဲခဲလၢာ်န့ၣ်, ဖဲးလီၤဝဲခဲလၢာ်အိၣ်ဝဲတၢ်အံၤမးနီၤ ဘၣ်တကွၢ်မဲာ်ညါယဲနီၤ, တလဲၤမဲာ်ကွၢ်ညါယဲ, ဖဲညါန့ၣ်ဒု, ဒီးနသ့ၣ်ညါတၢ်လီၤဒီးဘု, တထူၣ်ထူၣ်န့ၣ် ပှၤလဲၤကွၢ်အံၤ, ဘုကျါဒုဒီး မ့ၢ်တၢ်ဂ့ၤဝဲလဲၣ် ပှၤဒီး နကနိတမးတလီၤဃံၤ, တထူၣ်န့ၣ်, နတဲနကွၢ်ယၤ, နတဲမၤပ့ၢ်ဝဲလဲၣ်, နတဲလၢဘုသ့ၣ်မိၢ်သးကွၢ်ကါ, ဝဲန့ၣ် ပှၤကွၢ်ပှၤလီၤကမၢကလီၤကမၣ်နၤလၢပှၤလဲၤမၤစၢၤကျါန့ၣ်, ဒီးဘုဂၤထံၣ်ဘၣ်နီတဘျီလဲၣ်နၤ အဃိန့ၣ်နၤ အဝဲ, ပဒိၣ်ဖိၣ်ဃဲ ပခွါဖိၣ်ဃဲ ပသကိးဖိၣ်ဃဲဂၤအံၤ, အဝဲ, အဝဲ, တၢ်ဃိန့ၣ် အဝဲမၤဘုအီၣ်ဘၣ်, ကွၢ်ပမၤယၤ ပမၤဘၣ်ဝဲလဲၣ်မ့ၢ်ဧါ, အဝဲတၢ်အံၤဒု ဘၣ်တဖီဟု, ခံဖီဟုဒီး, ကနိမးတလီၤဃံၤဒီး, ပှၤ, နဒ်လဲၣ်ပှၤသးခုအိၣ်ကၢလီၤမး ဒၣ်ပှၤအီၣ်ဘုလၢအဃိဒီဒူၣ်န့ၣ်ယါန့ၣ်, ပှၤဘှံ နဲထူကဲရံဂုၢ်န့ၣ် နဲထူကဲရံဂုၢ်လဲၣ်. ဒီးဒုး တၢ်တနံၣ်န့ၣ် အဝဲတဲဝဲဒၣ် တၢ်တဲဝဲထိးမံၤန့ၣ် တလဲၤအီၣ်တၢ်လၢၤဘၣ်နၤ. ထိးမံၤပျံၤတၢ် ထိးမံၤပျံၤတၢ်အခိၣ်ဒုးန့ၣ်သံလံန့ၣ်, အခိၣ်မဲတီၢ်ဒုးန့ၣ်သံလီၤဒုး လီၤမၢ်ဆွံ, အအိၣ်လၢတၤဟိနၤဧၢ, တၤဟိဟဲဃုအီၣ်ဆၣ် တၢ်တဲတၤဟိန့ၣ် ဟဲဃုအီၣ်ဆၣ်လီၤဒုး ဖိၣ်ဃဲန့ၣ် အထံၣ်ဝဲဒၣ်လၢတၤဟိခီၣ်လီၢ်, ထံၣ်တၤဟိခီၣ်လီၢ်လီၤဒုးန့ၣ် အဝဲသ့ၣ်ညါဝဲလံ တၤဟိန့ၣ် ဟဲကျိၤဖဲအံၤလီၤ. အကဲဝဲ တၢ်အဃုာ်ပူၤန့ၣ် အသူဝဲဒၣ်လၢဒံသ့ၣ်မနုၤသ့ၣ်န့ၣ်ဧါ, တၤဟိန့ၣ် အတဟဲအီၣ်ဘုဝဲန့ၣ် ဟဲအီၣ်ဒံ ဟဲအီၣ်လၢဒံသၣ်, ဟဲအီၣ်ဒံသၣ်ဘျီဒုးဒီး အဝဲ ကွၢ်ဝဲဒၣ် အတၢ်အီၣ်အဒံသၣ်လၢတက့ၢ်, အဒံအသၣ်ဟီန့ၣ်ဧါ, နကၢ်ဂီၤမးနီၤ, အဝဲနဟဲအီၣ်အံၤဒံသၣ်လၢတက့ၢ်နီၤ, အဝဲဆဲးလီၤဝဲတီတီဖဲတၤဟိဟဲကျိၤန့ၣ်, တၤဟိန့ၣ် အဟဲဒၣ်န့ၣ်ဘၣ်ဒီးတဒုလီၤ, တဒုကျဲမတဲလီၤ, အဝဲ လဲၤဆဲးတီတီဝဲ လဲၤဆဲးဝါခီတီတီဝဲ တၤဟိဟဲဒ်နၤကျိၤန့ၣ်, အဝဲမၤ အဝဲဆဲးဝံၤလီၤဝဲအိၣ်ခိးအိၣ်ခိး, အတၢ်သီၣ်ထီၣ်ခိ ခိ ခိ, တကၠိၢ်ဖိထီၣ်နၤ ချါမံၤသီၣ်တရူးတရူးတရူးလီၤ, ကနၣ်ဘျးလံယၤဝဲဒုး, ကဲဝဲတၢ်ခိၣ်ခိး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 , အတၢ်ပျံၤလံဒီး ဟဲဃုအပၢ်, အတၢ်ပျံၤလံဒီး, တဖျဲညါန့ၣ် ကနၣ်ဒ်ဘျးလံ ခဲမ့ၢ်အီၣ်ဘၣ်ပှ့ၤသိထီၣ်လံ, ဘျီဒုန့ၣ် အဝဲမုၢ်ဝါထီၣ်မးလဲၤလီၤကွၢ် အတၢ်ဘၣ်ဝဲသ့ဝဲတၤဟိ မိၢ်တဒုဒီး ဘၣ်တၤဟိမိၢ်တဒုန့ၣ် ဘီငီကလါ, တၤဟိမိၢ်န့ၣ် ဘၣ်အမိၢ်က အဝဲ ကလဲၣ်, တၤဟိန့ၣ် အဝါဘီဝါဘီဖဲ အိၣ်ဘီငီလဲၣ်, ဘျီဒု ကွၢ်တၢ်ဘၣ်လၢဝါခီဒ် ဘုတၢ်ညွးလၢ တၢ်ဘုတၢ်လီၤဒုး တၢ်သံတိဒီး ကွၢ်ဒၣ်လၢခိၣ်တိာ်သးဒီး အတၢ်ထီၣ်လၢနၢၤ, အ့ဟ့, ကွၢ်ဒၣ်လၢအခံအတၢ်အိၣ်လၢလံာ်ပဲာ်ပဲာ်, အတၢ်အိၣ်လၢလံာ်ပဲာ်ပဲာ်, ကွၢ်တၢ်ဟိဒီးအခံအီၤဒီးအမိၢ်, အခိၣ်အီၤဒီးအနၢၤထီၣ်ကဲရဲနၤ, အဝဲနီၣ်ထီၣ်ဝဲဒၣ်လၢ အထိးမံၤ, အထိးမံၤ အထိးမဲတီအိၣ်တစိၢ်နၤဧၢ, ဟီၣ်အိၣ်ပံၤဝဲန့ၣ်, အဝဲဃဲးလီၤဝဲ တၢ်ဟိမိၢ်ဘီဒုန့ၣ်ဝံၤလီၤဒီး ဝဲတီထီၣ်ဝဲဒၣ်လၢအဖံဘၣ်ခိၣ်ဟဲက့ၤကၠီၤလၢဒဲဃဲ, ကွၢ်ယၢ်ခီ ယၢ်ခီ, တဖျါညါန့ၣ် အဝဲကျီန့ၢ်ဝဲဒၣ်အနၢၤဃဲဃဲကျီမူနီၢ်နီၢ်လီၤဒီး အဝဲ ဃိဝဲဝံၤမၤဝဲဝံၤလီၤဒီး အဝဲဘူးအက့ၤ က့ၤကၠီဝဲဂ့ၤမး အဝဲတၢ်ဟိမိၢ်ဟါန့ၣ်အနၢၤန့ၣ်, မ့မ့ၢ်အညၣ်အီၤဟးဟ့ၣ်အီၤ, ပှၤလၢန့ၣ် တကပၤလၢဟံၣ်လၢန့ၣ်ဖျၢၣ် တကပၤလၢဟံၣ်လၢန့ၣ်ဖျၢၣ်တကပၤလီၤဒီး ဖီလာ်အံၣ်တူာ်အံၣ်ခါပှၤ နၢမူနၢဆှီနၢဘဲနၢဝံၣ်သိနၢခါသၣ်န့ၣ်ဝဲန့ၣ်, ပှၤအီၣ်ဝဲလီၤပှၤဒီးတၢ်တနံၤဒီး ပှၤအီၣ်ဘၣ်ထိးမံၤလၢ အဝဲဒိၣ်ဖိၣ်ဃဲအိၣ်ခွါဖိၣ်ဃဲအိၣ်သကိးဖိၣ်ဃဲအိၣ်လီၤ, ခံနံၣ်တနံၤဒီး အီၣ်ဘၣ်တၢ်ဟိအံၣ်ခါလၢအဝဲ ခွါဖိၣ်ဃဲအိၣ်လီၤ ပှၤခွါဖိၣ်ဃဲဒုး ပဘၣ်အဲၣ်အီၤ ပဘၣ်ကွံအီၤ ပဘၣ်ကဟုကယာ်အါထီၣ်မး, လီၤယါသိးပှၤပပာ်ဂံၢ်ပာ်ဘါအါထီၣ်အါထီၣ် အမူကီၢ်အါလံ ဖဲန့ၣ် အိၣ်ဂၤလၢကယၤ အိၣ်ဂၤလၢကယၤလီၤဒုးန့ၣ်, ပှၤတၢ်တဲဝဲ, ပှၤအိၣ်ဝဲလၢသဝီ, အဝဲလၢဝ့ၢ်အချၢန့ၣ်, သဝီဟဲက့ၤပာ်ဖှိၣ်သးဖဲန့ၣ် ပှၤဟံၣ်ခိၣ်အိၣ်လၢ အဝဲ 40 50 ညါက့ၤနၤ ဟံၣ်အဖျၢၣ်န့ၣ်မး, အဝဲမိၤဆိဒုးန့ၣ် တနံၣ်ဘၣ်တနံၣ် အမူဒါအိၣ်လၢဟးဆှၣ်ထံဟးဆှၣ်ကီၢ်, ဝံၤဒုးန့ၣ် အဝဲတၢ်ပာ်ဖျါ မ့ၢ်အခါမ့ၢ်ဘၣ်လၢဘၣ်က့ၤပာ်ဖျါလၢအကစၢ်စီၤပၤအိၣ်ဒီးဘၣ်က့ၤပာ်ဖျါန့ၣ်ဧါ, တနံၣ်ဘၣ်တနံၣ်န့ၣ် အဝဲလဲၤဆှၣ်ဖဲ လဲၤထံၣ်နီၢ်ပၤဘုဖီဖးဒိၣ်ဖျၢၣ်န့ၣ် ဟီၣ်ကဝီၤန့ၣ်, တနံၣ်ဒီးဘုဖီအါထီၣ်ဖျၢၣ် ခံနံၣ်ဒီးဘုဖီအါထီၣ်ခံဖျၢၣ် သၢနံၣ်ဒီးဘုဖီအါထီၣ်သၢဖျၢၣ်နၤ, တနံၣ်ဒီးဒိၣ်စဲး နံၣ်ဒီးဒိၣ်စဲးနၤ, အဝဲ ဘျီဒုး ကွၢ်ဒၣ်လၢပှၤဟံၣ်ပှၤဃီဒုးဒီး အါထီၣ်ကွ့ၢ်ကွ့ၢ်ယံၤနၤ, ပှၤက့ၤပာ် အဝဲ က့ၤပာ်ဖျါဒီးကစၢ်စီၤပၤယၤ, ကစၢ်စီၤပၤဒုးသးထီၣ်ခူသူၣ်တၢ်ဒီးလံနၤ, သးထီၣ်ခူသူၣ်တၢ်ဒီးပှၤဂၤအံၤဒုး ဒီးအတမူတကိးဒီးအါထီၣ်ယံၤဒုး ယံာ်ယံာ်ပဒုးတနၢၤဘၣ်နၤ, ကဲဃဲ ကစီၤပၤဆိကမိၣ်န့ၣ်ဖးဘၣ်ညါ, ဘျီဒုးဒီးကစီၤပၤ ဒွးပှၤနီၣ်ဂံၢ်နီၣ်ဒွးအိၣ်ဖဲန့ၣ် ပမၤနၢၤညီဘၣ် မ့ၢ်မၤနၢၤပမ့ၢ်တဂ့ၤသၣ်တဝါဘၣ်န့ၣ်, ကစီၤပၤတမၤဃုာ်ဘၣ် ဒွးတမ့ၢ်ဟဲမၤတံာ်တာ်ဝဲလၢဝ့ၢ်ခူဝ့ၢ်ပူၤယဲဘၣ်, အိၣ်ဒၣ်လၢကစၢ်လီၢ်ယၢ်ကျဲလၢဝ့ၢ်တၢ်ဝ့ၢ်ချၢဆးကျးဒါလီၤအဃိန့ၣ် ဘၣ်ဆဲးဘၣ်ကွၢ်လၢၤဘၣ်ဘၣ်ဒီး ကစီၤပၤတမၤဃုာ်မၤဂီၢ်တၢ်နီတမံၤဘၣ်. အနံၣ်အနံၣ်လီၤဒုး ပကတဲမးယၤလၢဖိၣ်ဃဲန့ၣ် ဟီၣ်ကဝီၤန့ၣ် ဒိၣ်ထီၣ်ဒိၣ်ထီၣ်ဘျီဒုးန့ၣ် ပှၤအဲၣ်ဝဲကွံအါထီၣ်ဘျီဒုး ပှၤသ့ၣ်ညါအါထီၣ်လီၤဒၣ်မံၤန့ၣ် ဒိၣ်ထီၣ်ယဲနၤ, ဖိၣ်ဃဲ, ဖိၣ်ဃဲ, ဖိၣ်ဃဲပိာ်ဝဲန့ၣ် ပှၤကိးလၢဖိၣ်ဃဲပိာ်နၤ, မံၤအိၣ်လၢဖိၣ်ဃဲပိာ်ကနၤ ဒီးတၢ်တနံၣ်န့ၣ် ပှၤတဲဝ့ၢ်လၢအဂၤတဖျၢၣ်န့ၣ် အတၢ်လဲၤ အတၢ်ကမဲာ်အိၣ်လၢကစီၤပၤလၢ ဖိၣ်ဃဲလဲၤဃ့အီၣ်ဝဲဒၣ်ဘု အဝဲဘုချံတန့ၢ်ဘၣ်တဂၤန့ၣ်န့ၣ် အတၢ်ကမဲာ်အိၣ်ထီၣ်ကလဲၣ်န့ၣ် အကဲဝဲဒၣ်ကစီၤပၤလၢအဂၤတဝ့ၢ်န့ၣ် ကစီၤပၤဖိခွါန့ၣ် အကစီၤပၤအဖိခွါန့ၣ်မ့ၢ်နီၤ လၢအဝဲကစီၤပၤပံဒံနီၤ ပကတဲလၢကစီၤပၤပံဒံနီၤ အမံၤလၢကစီၤပၤပံဒံ ကစီၤပၤပံဒံ တၢ်ဖိၣ်ဃဲလဲၤဃ့အီၣ်ဘုချံဒီးတဟ့ၣ်အီၣ်ဝဲ မ့ၢ်ဧါ အဝဲမံၤလၢကစီၤပၤပံဒံ ကစီၤပၤပံဒံဂၤန့ၣ် အိၣ်လၢအဖိမုၣ် အဖိမုၣ်ဝဲဒၣ်နွံဂၤနီၤ အဖိမုၣ်နွံဂၤန့ၣ် တၢ်တဲအဖိမုၣ်တဒါန့ၣ် ဒုးဒိၣ်တၢ်လီၤအဲၣ်လီၤကွံကမးနၤ အခီၣ်နၢတစူၣ် စုနၢတစူၣ် ခံခိၣ်သရၣ် မဲာ်တူၢ်ဘျ့ဘျီၣ်နၤ လီၤဒုးန့ၣ် အဝဲမ့မ့ၢ်ကစီၤပၤလၢဝ့ၢ်ဃၣ်ဃၢၤတဖျၢၣ်အီၤန့ၣ်န့ၣ် အဖိခွါန့ၣ် ဟဲထံၣ်ဝဲ အဝဲကစီၤပၤဖိမုၣ်ဒ် အတၢ်ဟးထီၣ်ဟးလီၤ ပှၤကွၢ်ဘၣ်သူၣ်ဘၣ်သးလီၤ က့ၤပာ်ဖျါလၢအပၢ်ယါန့ၣ် က့ၤပာ်ဖျါလၢအပၢ်လီၤအုးဒီး အပၢ်တဲအီၤဒီး တၢတတီၢ်ဒုးဒီး နကွၢ်ပိာ်မုၣ်တဂၤလၢနကွၢ်မ့ၢ်ဂ့ၤ ဒုးခီပညီ ဒ်သိးလၢတမ့ၢ်တၢ်မၤဆူၣ်မၤစိးအဖီခိၣ် နဲလၢနတၢ်ကအိၣ်ကူၣ်သ့အပတီၢ်ဖီခိၣ်ဒီး နဘၣ်လဲၤဃ့အဲၣ်အီၤ နဘၣ်လဲၤဃ့စးအီၤ ခီပညီ နကဒိးန့ၢ်ဘၣ်အဆၢမးန့ၣ် အဝဲ အပၢ်ဟ့ၣ်ကူၣ်ဟ့ၣ်ဖးဒ်န့ၣ် ခီပညီအပၢ်တဲအီၤ နစးအဲၣ်အီၤတၢတပတီၢ်မ့ၢ်တန့ၢ်ဘၣ် ဒီးနမ့ၢ်သူၣ်လီၤသးကွံဒိၣ်ဒိၣ်မုၢ်မုၢ်ဟီဒုး နမ့ၢ်ဘၣ်ဒုးဒီးပကဒုးယါန့ၣ် ဘျီဒုးဒီး အတၢ်န့ၣ် တၢ်တဲဘၣ်ဒီးကစီၤပၤတဂၤန့ၣ် အဖိခွါန့ၣ် အဒိၣ်တၢ်ညါန့ၣ်ကဲးအသိး တုၤလၢ အလဲၤစးအဲၣ် ကစီၤပၤပံဒံ အဖိမုၣ် အဖိမုၣ်ဒီးအဲၣ်အီၤဘၣ်န့ၣ် အဒိၣ်တၢ်ဖးညါကဲးနီၤ ယဆိကမိၣ်န့ၣ် ဒိၣ်တၢ်ပိာ်ခွါကဘၣ်ညါလီၤ ဒီးတၢ်တဲဝဲကစီၤပၤဖိခွါန့ၣ်ဒီး အခၣ်ဝံၤပြၤပၠး အခၣ်ဝံၤပြၤ အခၣ်ဝံၤပြၤဒီး ကဲလၢကစီၤပၤဖိခွါန့ၣ် အခၣ်ဝံၤပြၤလီၤဒီး ဟဲန့ၢ်ဝဲယါန့ၣ် ကစီၤပၤဖိမုၣ် အဝဲကစီၤပၤပံဒံအဖိမုၣ်ကွၢ်တဂ့ၤဒီး ကွၢ်တဂ့ၤဘၣ်လီၤဒီး အတၢ်န့ၣ် အခၣ်ဝံၤပြၤမ့ၢ်ဘၣ် အနါဒ့ဒိၣ်ဝဲဘၣ်ဒီးတၢ်န့ၣ် နါဒ့ဒိၣ် အိၣ်ကွဲးကွဲးတၢ် တုၤလၢ ပှၤတဲဝဲ ကစီၤပၤဖိမုၣ်ကွၢ်တဂ့ၤဘၣ်နီၢ်ကီၢ် ကစီၤပၤကဒဲကဒဲဒၣ် အဝဲမ့ၢ်ကွၢ်ကဒါလၢ မၤသ့အီၣ်ဘၣ်ဒိၣ်ကျိၣ်ဒိၣ်စ့ဒိၣ်စိဒိၣ်ကမီၤဒီး အတၢ် ပကတဲမး အိၣ်ခံခီယၢ်ပၤလီၤန့ၣ်ဧါ အိၣ်ခံခီယၢ်ပၤဒီး အဝဲကစီၤပၤပံဒံအဖိမုၣ်ကွၢ်တဂ့ၤ နီၢ်ကွဲးလီၤဒီး အဝဲစးအဲၣ်ဝဲတဘျီတန့ၢ်ခံဘျီတန့ၢ် အလဲၤတရံးမးမးလီၤ လဲၤတရံး လဲၤတရံးလီၤဒီးပှၢ် အဘျီဘျီ ကစီၤပၤပံဒံအဖိမုၣ်န့ၣ် အဝဲတၢ်ဘၣ်တမုာ်ဘၣ်န့ၣ် အဝဲတၢၢ်ဘၣ်လၢအပၢ်န့ၣ် တဲဝဲတၢ်ပိာ်ခွါန့ၣ် အတၢ်ဟဲတရံးသးမးမး သးကွၢ်တဂ့ၤဘၣ် တၢ်ဟဲစးအဲၣ်သးမးမး ဒီးအပၢ်တဲအီၤ မတၤတဂၤလဲၣ် မတၤတဂၤပိာ်ခွါလဲၣ် တဲဝဲအတၢ်တဲအီၤသးလၢကစီၤပၤဖိခွါယဲ ကစီၤပၤလၢန့ၣ်တဝ့ၢ်န့ၣ် တဲဝဲဒၣ် ဟ့ဟ့ တဲဝဲ ပဖိမုၣ်မ့ၢ်တဘၣ်သးဒီး ပဟ့ၣ်ဒီး ဖျိးသ့ဝဲလဲၣ်မ့ၢ်ဧါ ပကွၢ်လၢပဖိမုၣ်တၢ်ဘၣ်သးလီၤဒီး အဝဲကစီၤပၤပံဒံအီၤသီၣ်လီၤ မၤယဲကဲထီၣ်ဝဲလဲၣ်မ့ၢ်ဧါ ယံာ်လၢတၢ်ထီဒုၣ်ထီဒါကအိၣ်ထီၣ်မး ထဲ ဘျီဒီး လဲၤလဲၣ် တၢ်ကပီၤ တၢ်ကပီၤ လၢမူခိၣ်န့ၣ် ခီဘီယဟဲဆှၣ်, ခီဘီယဟဲဆှၣ်ဒီး, လၢဟဲဆှၣ်ဘၣ်က့ၤလီၤ, ဘျီ အဝဲ ကစီၤပၤတဂၤနာ်က့ အဖိခွါန့ၣ် ဟဲတရံးဝဲဒၣ်ကစီၤပၤ PDF ဖိမုၣ်တန့ၢ်အီၤလီၤဘၣ်ဒီး ကနၣ်ဒၣ်အဘျီအါဘျီဒီး အပိၢ်တဘၣ်လၢၤဘၣ်နၤ, အပိၢ်တဘၣ်လၢၤဘၣ်လီၤဒီး အဝဲက့ၤတဲဘၣ်အပၢ်, ပှၢ်ပၢ်သးလဲၤတရံးဒၣ်ဘျဲအီၤလံမုၢ်ဒီး, ပှၤတဲ တတူၢ်လိာ်နီတဘျီလီၤ, ယသးကမၤလၢအကါတကွဲးတဲဝဲ, သးကမၤလၢအဆူၣ်တကွဲးတဲဝဲ, ဒီးအပၢ်တဲအီၤလိၣ်လဲၣ် ပကဲ နကဲကစီၤပၤဖိခွါဒီတဂၤညါဒီး နအဲၣ်ဒိးမၤမၤတၢ်ခွဲးတၢ်ယာ်အိၣ်ဒီးမ့ၢ်ဧါ, မ့ၢ်ဘၣ်ဒုးပကလဲၤဒုး ကစီၤပၤဒီးမ့ၢ် ပာ်ဒိၣ်ပာ်ထီလိာ်သးတဘၢဘၢယၤ, တဲပလဲၤဒုးအံၤ အထံကီၢ်ခါအံၤ ပဒုးမနုၤပပၢခါအံၤ အဖိမုၣ်ဖိမၢၤ အဝဲအမိၢ်အပၢ် အဝဲ ခီပညီ ပဟံးက့ၤ အတၢ်စိတၢ်ကမီၤလဲၤကၠီဧါ, ဘျီဒုး ကစီၤပၤလၢအဝဲအဖိခွါဘၣ်သူၣ်ဘၣ်သး ကစီၤပၤ PDF ဖိမုၣ်န့ၣ်ဟီဒုး မ့ၢ်ယၤန့ၣ်ဒုး ကတဲာ်ကတီၤသး အဝဲတဲန့ၢ်အခ့အပှၤပျဲၢ်ဘီၣ်သ့ၣ်တဖၣ်လီၤဒုးန့ၣ်, ဝံၤလီၤဒုးန့ၣ် ပကရၤလီၤဝဲလံာ်ဘိးဘၣ်သ့ၣ်ညါ, ပကွဲးတၢ်ပရၢဆူ ကစီၤပၤ PD အဝဲ အအိၣ်ဒီးအဖိမုၣ်အိၣ်မးန့ၣ်န့ၣ် အဝဲကွဲးဒၣ် တၢ်လၢညါသ့ၣ်ညါတဲလၢ ပှၤကွဲးလံာ်န့ၣ် ပှၤကွဲးဒၣ်လၢသ့ၣ်ထုးဝၣ်ထုးလီၤန့ၣ်ဧါ, ပှၤမၤဒၣ်လၢအဝဲသွဲၣ်လးကမိၣ်န့ၣ်, ပှၤမၤသ့ၣ်ထုးဝၣ်ထုး ပှၤမၤဒၣ် ပှၤထီၣ်လီၤဝဲဒၣ်လၢ ဆီဆူၣ်န့ၣ်, ပှၤထီၣ်လီၤဝဲဒၣ်သ့ၣ်ထုးတဲာ် ဘျီဒုး ပှၤယီဝဲဒၣ်လၢ အဝဲ သွဲၣ်လးကမိၣ်သူသူန့ၣ် ဃဲဘျီဒုး ပှၤကွဲးလီၤလံာ်တဲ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 ာ်လီၤန့ၣ် အဖျါ ဘျီဒုးန့ၣ် အဝဲထူတကံထီၣ်ဝဲဒၣ်လံာ်ဘ့ၣ်န့ၣ်မူနီၢ်နီၢ်လီၤဒုး အဝဲပျၢ်လီၤဝဲဒၣ် ကစီၤပၤန့ၣ် အအိၣ်ဒီးလံာ်မိၢ်ဃးဆှၢ အဝဲ လံာ်မိၢ်ဃးဆှၢတၢ်ကစီၣ်တဘ့ၣ်န့ၣ်, လံာ်မိၢ်ဃးလဲၤယူၤဝဲယွၤ ပူၤဝီ ဝီဝီန့ၣ် လဲၤယူၤကၠီလီၤလူ ကစီၤပၤ PDF ဝ့ၢ်ခိၣ်န့ၣ် ဝီ ထဲအီၤန့ၣ် အဝဲ လဲၤပာ်လီၤဝဲဒၣ်လံာ်ပရၢဘ့ၣ်န့ၣ် လၢပှၤလဲၤပာ်ညီနုၢ်ဝဲဒၣ် လံာ်အဝဲ တၢ်ပရၢ တၢ်ပရၢအတၢၣ်ခိၣ်န့ၣ် တၢ်လၢန့ၣ် ကွၢ် ကစီၤပၤအပျဲၢ်ခီၣ်ထံးဂၤန့ၣ် ကွၢ်ထံၣ်ဝဲလံာ်ဘ့ၣ် တထံၣ်ဝဲဟဲပာ်နီတဟါန့ၣ် ဘၣ်ဒီးဟဲပာ်သီသီဖိလီၤ. ဘျီ အဝဲထုးန့ၢ်ဝဲလီၤဒီး တဲပၠးဝဲကစၢ်စီၤပၤန့ၣ် က့ၤဟ့ၣ်ဝဲဒၣ်ကစၢ်စီၤ ကစၢ်စီၤပၤ ကုၢ်ထီၣ်လံာ်တဘျီဃီလီၤဒီး တၢ်ခရၢထံၣ်လီၤလံမး လီၤဒုး အဝဲကုၢ်လီၤလီၤဖးလီၤဆူ အဝဲဒိၣ်ဖုဘၣ်ကစီၤပၤ ပာ်ဒိၣ်လိာ်သးအိၣ် ခါန့ၣ်လၢနဖိမုၣ်တၢ်ဂ့ၢ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် သးဖိခွါဒုး လိၣ်ဘၣ်နဖိမုၣ်ကိၢ်ကိၢ်ဂီၤဂီၤ အဝဲအဲၣ်ဘၣ်ဝဲဒၣ် ပကတဲမး အဲၣ်ဘၣ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤ. တုၤဒၣ်လဲာ်လၢမံတန့ၢ်အီၣ်တဝံၣ်လၢၤဘၣ်. အဃိန့ၣ် သးဝဲနာ်က့သးဖိခွါအဃိန့ၣ် ဒ်သိးသးဖိခွါအဲၣ်ဒိးဘၣ်သးအသိးဒီး သးနာ်က့ သးဆၢမုၢ်လၢ်လၢသးဖိခွါအဲၣ်ဒိးဘၣ်သးကန့ၢ်ဝဲအသိးဒီး အကစၢ်တၢ်ဂုာ်ကျဲးစၢး ဖီခိၣ်ဂုာ်ကျဲးစၢးဝဲဒီး နဖိမုၣ် တဟ့ၣ်ဆၢတၢ်အဲၣ်တၢ်ကွံနီတမံၤဘၣ်အဃိန့ၣ် အဝဲန့ၣ်သူၣ်ဘၣ်ဒိသးဘၣ်ဒိ အီၣ်မ့ၤတဝံၣ်အီထံတဝံၣ်အဖးဒိၣ်ညါ လၢန့ၣ်ဖီခိၣ်န့ၣ် ပဃ့ယိယိမ့ၢ်တန့ၢ်ဘၣ်ဒီး ပမ့ၢ်ဘၣ်ဒုးဒုးတဘျီညါ ပကဒုးလီၤ. အဝဲကွဲးဒၣ်လၢလံာ်ပရၢပူၤန့ၣ် ပကဒုးလီၤအံၤ ခီပညီန့ၣ် ပကဟ့ၣ်တၢ်ဆၢကတီၢ်တနွံလီၤ. ဟဲဆှၢက့ၤလံာ်ဧါ, တဟဲဆှၢလံာ်ဧါ, ဟဲဆှၢက့ၤလံာ်လၢ အခီပညီတူၢ်လိာ်အၢၣ်လီၤက့ၤသးဖိခွါ, တဟဲတအၢၣ်လီၤတူၢ်လိာ်ဖိခွါ, ဒီးသ့ၣ်ထုးန့ၣ် နထုးလီၤ, ဒီးသ့ၣ်ထုးဒီး တအၢနၢ်ထုးအမနုၤထုးအန့ၢ်ခဲလၢာ်လဲၣ်. ဘျီဒုဒီးကစီၤပၤန့ၣ် ဖးလီၤဝဲလံာ်ပရၢတဘျီဃီန့ၣ် ကွၢ်တသးပှံၢ်ထီၣ်တသးပှံၢ်ထီၣ်ဒၣ်က့ၤန့ၣ်, နာ်က့မၤတဘၣ်ဝဲနၤ ပှၤပှၤပှၤ အဝဲ ကိးထံၣ်ဝဲဖိမုၣ်, ဖိမုၣ် မ့ၢ်အပှၤလၢဟဲဃ့ကးနၤဂၤန့ၣ် နကွၢ်တၢ်ဂ့ၤနီတစဲးဧါ, နီတစဲးဘၣ်ပၢ်တဲဝဲ, နဟံးတကဲနီတစဲးဧါ နီတစဲးဘၣ်, တဲဝဲပှၤန့ၣ်ဒုး ပလၢဘၣ်သးတအဲၣ်ဘၣ်နီတစဲးဘၣ်, ပှၤလၢသးတအဲၣ်ဘၣ်ဂၤဘၣ်ဒီး ဘၣ်ဒီးသးကနၣ်ဃုာ် သးဟံးတကဲဘၣ်နီၤ. ခီပညီ တအဲၣ်ဘၣ်ဒီး မ့ၢ်ဘၣ်ဟံးဒုး တဲဝဲ မ့ၢ်ဘၣ်သံဒုးသံသၣ်လဲၣ်. ပှၤဒီးအပၢ်ဒီးတၢ်ကီတၢ်ခဲတၢၤအံၤ ဒ်လဲၣ်ဒ်လဲၣ်ဟီဒုးဒီး မၤတဘၣ်ဘၣ်. အပျဲၢ်ဒီးအကဒုးအကဖျဲးဒီးတအိၣ်ဘၣ်. အဝဲ ပတဲဝဲဒၣ် ကစီၤပၤပံဒံန့ၣ် ဘျီဒုန့ၣ် ဖိၣ်ဃဲန့ၣ် ပကတဲဒၣ်လၢဖိၣ်ဃဲအဂ့ၢ်နီၤ. ဖိၣ်ဃဲန့ၣ် စးလၢအမၤဃုာ်တနံၣ်ဘၣ်တနံၣ် တနံၣ်ဘၣ်တနံၣ် ဖီခိၣ်ဝံၤန့ၣ် အဘုဖီအါထီၣ်အါထီၣ်အါထီၣ်လီၤဒီး အဝဲတမၤလၢၤဘၣ်နီၤ. ဖဲညါန့ၣ် အဝဲလဲၤလၢပှၤတသီၣ်တသဲ ပှၤတအိၣ် လဲၤတတုၤက့ၤတတုၤတၢ်လီၢ်လၢတၢ်အိၣ်ဘှ့ၣ်အိၣ်ဘှီၣ်န့ၣ် အဝဲလဲၤကၠီၤဝဲဒၣ်လၢ အတၢ်ဟိမိၣ်နၢၤလၢအထီတီၢ်မဲန့ၣ် လဲၤ အဝဲအပှၤန့ၣ် ပတၢ်တဲဝဲဒၣ်အနးအိၣ်ခံဘ့ၣ် အဒီတဘ့ၣ်နးတဘ့ၣ်န့ၣ် ဂဲၤလၢသ့ၣ်ခီၣ်ထံးမးမးလီၤ. လဲၤဂဲၤစံးလိသး လဲၤဂဲၤသဲနၤန့ၣ်ဧါ လဲၤဂဲၤဂဲၤသဲ ဂဲၤဂဲၤသဲ ဂဲၤဂဲၤသဲ ဂဲၤဂဲၤသဲန့ၣ် အဝဲအထီ မံၤလၢတၢ်မိၣ်နၢၤန့ၣ် အကဲဝဲဒၣ် မ့မ့ၢ် အတၢ်ဟိမိၣ်နၢၤန့ၣ် ကၢထီၣ်ဝဲဒၣ်လၢအထဲက့လီၤဒီး ထူးတကံထီၣ်လီၤဒီး ကၢထီၣ်ဝဲဒၣ်လၢအယီၢ်ဒ့လိာ်စးနၤ. မ့မ့ၢ်လၢအထီမံၤ အထီမံၤတီၢ် အထီမဲတီၢ်န့ၣ်ဂီၢ်ဒုန့ၣ် အဝဲ ဘိၣ်ထီၣ်ဝဲ မူနီၢ်နီၢ်လီၤဒီး အဝဲဝံထီၣ်ဝဲဒၣ်လၢအဖံဘၣ်ခိၣ် ဒီးအဝဲအကံၣ်လါပူၤန့ၣ် ဘံတံၢ်ထီၣ်ဝဲအပျံၤဖိန့ၣ်ကနၤ. ပှၢ်တၢ်တဲဝဲဒၣ်ဂဲၤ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 လီၤဒီး အဝဲဆှီၤလီၤဝဲဒၣ် အနးဝဲန့ၣ်လၢသ့ၣ်ဖူန့ၣ် စူးပျံၤနၤ. တၢ်တဲဝဲအဝဲဘျံး ဘျံးန့ၣ် န့ၢ်ဝဲဒၣ်သၢကဒါလွံၢ်ကဒါလီၤ. အဝဲဒီထီၣ်ဝဲဒၣ်အဒီန့ၣ်လၢမူဒီးထီၣ်လီၤဝဲအတိၢ်လၢသ့ၣ်ဖူကဆိးပူၤန့ၣ် အနးလၢအဒီန့ၣ် အဝဲစံၣ်ယီၢ်ဝဲလၢအခိၣ်ဆဲးဆဲးတဘၣ်နီတမံၤဘၣ် ဖျိနီတစဲးဘၣ်. ဖဲန့ၣ် အဝဲ ပိၢ်ရံးသးလၢ အဝဲအနးလၢအဒီဘ့ၣ်န့ၣ်ဖီခိၣ်န့ၣ် တဘၣ်နီတမံၤဘၣ် ဖဲန့ၣ်ဒီး နာ်သးဘူးဖဲန့ၣ်ဒီး အဝဲက့ၤလၢအဖံလီၤ. က့ၤလၢအဖံလီၤဒီး ပတဲတၢ်တယံာ်တမီၢ်ဘၣ်ဒီး တၢ်ပရၢဟူလံ. ပှၤကစီၤပၤပံဒံန့ၣ်ဒီး ကစီၤပၤလၢအဂၤတဝ့ၢ်ဒီးကဟဲဒုးအီၤ, ကဟဲဒုးအီၤန့ၣ် ပှၤနၢ်ဟူပှၤနၤတဲယၤတဲအံၤ, လၢပှၤအိၣ်လၢအအိၣ်လၢ ကစီၤပၤပံဒံအဝ့ၢ်နုာ်ထီၣ်ပာ်လီၤသးပူၤကျါဒီး ပျံၤတၢ်ဒီးပျံၤတၢ်အိၣ်တနီၤယဲနၤ, တနီၤနီၤဒီး တလိၣ်ဘၣ်, အဝဲပကစီၤပၤနာ်က့ဒၣ် အခ့အပှၤအိၣ်ယံၤဒီးကကြီဆၢဝဲ, ကဒုးဆၢဝဲဒီး ကအိၣ်ဒ်ယဲသ့မ့ၢ်ဧါ တဘျီဃီလၢကဟ့ၣ်အစုက ယူၤထီၣ်နီၣ်တယၢ်ဝါဒီး မ့ၢ်ယဲၢ်ပၠးလဲၣ်နၤ, တနီၤနီၤဒီး ပတထံၣ် ပတနၢ်ဟူဘၣ် ပကစီၤပၤအသုးမုၢ်သံၣ်ဘိလၢကဒုးတၢ်ကဖျဲးဒီး ပတနၢ်ဟူဘၣ်နီတဘျီအဃိန့ၣ်ဒီး ပှၤလၢန့ၣ်တဒူၣ်အီၤဒီး ဟးဒုးဘူးဘၣ်ဒၣ် ဟးမၤနၢၤဘၣ်ဒၣ်လၢ အဒူၣ်ဘၣ်ဒူၣ်လံဒီး တၢ်အံၤဒီး အဝဲပမၤတပ့ၢ်ဘၣ် အဝဲ ပှၤမ့ၢ်ဟဲဒုးန့ၢ်ပှၤဒီး ပကစီၤပၤမ့ၢ်စူလံဒီး တဲဝဲပဘၣ်ကဲပှၤကုၢ်ပမၤပ့ၢ်ဝဲလဲၣ်, ပကစံၣ်ဖျိးလၢအဝဲ ဝ့ၢ်ချၢန့ၣ် တနီၤနီၤစံၣ်ဖျိး ပျံၤတၢ်လီၤ စံၣ်ဖျိးထီၣ်ဒီဒူၣ်ဝဲ, က့ၤအိၣ်ဒၣ်အံၤလၢဖိၣ်ဃဲအိၣ်ပာ်န့ၣ်န့ၣ် က့ၤအိၣ်ဒၣ်ဖိၣ်ဃဲအိၣ်ပာ်န့ၣ်ဒီဒူၣ်, ဒီးကစီၤပၤဒီး အတၢ်ကဲထီၣ်သးန့ၣ် ဖီခိၣ်ဒီးအပျံၤထီၣ်တၢ်ကယီယီယံၤဒီး အဝဲအမိၤဆိလၢဟးဆှၣ်ထံဟးဆှၣ်ကီၢ်န့ၣ်ဒီး ကွၢ်ဒီး ပှၤဒိၣ်စံၣ်လဲၤအါထီၣ်ဒူၣ်ဒူၣ်လၢ အဝဲတၢ်လီၢ်လၢအတၢ်ချၢဝ့ၢ်ချၢန့ၣ် ပှၤဝဲက့ၤတၢၢ်ဘၣ်ဒီးလၢ အဝဲအကစီၤပၤန့ၣ် တဘျီညါအံၤဒီး နခ့နပှၤ နပျဲၢ်နဘီၣ် နဖိနလံၤအိၣ်လၢနုာ်ထီၣ်ပြးသးပူၤကျါဒီး ပျံၤတၢ်တနီၤစံၣ်ဖျိးတနီၤလံ တဲဝဲ စံၣ်ဟးထီၣ်လၢ ဒီးတၢ်လဲၤအိၣ်လီၤ တဲဝဲ, တဲဝဲတၢ်စံၣ်လီၤလဲၤ စံၣ်ဟးထီၣ်လၢဖိၣ်ဃဲအဟံၣ်ခိၣ်ဟံၣ်ဃၢၤန့ၣ် တဲမၤမူမၤကိးလၢန့ၣ် ဖိၣ်ဃဲတဘျီညါ ပှၤပှၤပာ်ဒိၣ်ပာ်ကဲ ပှၤမံၤဒိၣ်ရၢ ပှၤကစီၤပၤဒီး ကနၣ်ဝဲ မံၤဒိၣ်ရၢဒီးဖဲညါန့ၣ် လဲၤကိးန့ၢ်သးဖိၣ်ဃဲဒၣ်, ပှၤလဲၤကိးန့ၣ် အလဲၤကိးလီၤတဲ အဝဲ ကစီၤပၤလိၣ်ဘၣ်နၤ ကစီၤပၤအဲၣ်ဒိးထံၣ်နၤ, တဲဝဲဒီးကစီၤပၤဒီး အနံၣ်ဘၣ်နံၣ်အလါဘၣ်လါစးလၢလဲၤဃ့အဘုချံဒီး တုၤခါအံၤန့ၣ် အဝဲလိၣ်ဘၣ်ဒီးထံၣ်တၢ် ထံၣ် အဲၣ်ဒိး ထံၣ်ပှၤတၢ်တဘျီညါအံၤလဲၣ် မ့ၢ်တၢ်လိၣ်ဖးဒိၣ်ဧါ, အ့ သ့ၣ်ညါဘၣ်ဒိၣ်ဒိၣ်အဆံးဆံးအဒုးလဲၤပၠးဝဲ, အဝဲဝံၤခိၣ်ဒိၣ်ခံဃၢဘၣ်ဒီးလဲၤ လဲၤတုၤဘျီဒုးဖျဲညါန့ၣ် အဝဲတဘါလီၤကစီၤပၤလၢၤဘၣ်နၤ, သ့ၣ်ညါဝဲဒၣ်လၢကစီၤပၤန့ၣ် ဘၣ်ဒီးပှၤကဟဲတဃိ ပှၤကဟဲဆဲးထူခံ ပှၤဟဲဆဲးထူခံ, တဘါလၢၤဘၣ် မ့ၢ်တၢ်နီတမံၤဘၣ်. အဲၣ်ဒိးတဲဝဲဒၣ်လၢ အလဲၤဃ့ဘုချံအီၤဒီး ကစီၤပၤန့ၣ် အဘုချံအိၣ်တဟ့ၣ်အီၤဘၣ်, တၢ်လီၢ်အိၣ်တဟ့ၣ်အီၤဘၣ်အဃိန့ၣ် အဲၣ်ဒိး ပကတဲမး အဲၣ်ဒိးပာ်ကဲဝဲဒိၣ်ဒိၣ်လၢၤဘၣ်မး ကစီၤပၤလၢ အတအဲၣ်အဖိလံ အဲၣ်ကစီၤပၤပ့ၤဒံယၤန့ၣ်န့ၣ်, လဲၤတုၤဒၣ်တဲဝဲလိၣ်မံၤမံၤဧါ ကစီၤပၤတဲဝဲ, အကဲဝဲဒၣ် လၢခံလၢညါဒီး တလိၣ်ဘၣ်သးနီတဘျီ တလိၣ်ဘၣ်ထံၣ်သးနီတဘျီညါ လိၣ်ဘၣ်ထံၣ်သးဒီးမ့ၢ်တလိၣ်အိၣ်မံၤဘၣ်, လိၣ်အိၣ်ဝဲ လိၣ်အိၣ်ဝဲတဲဝဲဒၣ်, လိၣ်အိၣ်အဃိန့ၣ် လဲၤကိးနၤ ဒီးမ့ၢ်လိၣ်ဒီးတဲ တဲဝဲတၢ်ဂ့ၢ်တၢ်ကျိၤမနုၤမတၤနၤ, ဘၣ်မၤစၢၤနၤ မ့ၢ်အိၣ်ဒ်လဲၣ်ဒ်လဲၣ်ဒီး မၤစၢၤမ့ၢ်သ့မးတဲဝဲ, ဒီးပလိၣ်ဘၣ်တၢ်ဟ့ၣ်ကူၣ်ဖးဒီးလိၣ်ဘၣ်တၢ်မၤစၢၤအဃိန့ၣ် လဲၤကိးနၤလီၤ တဲဝဲဒၣ်ဖိၣ်ဃဲ, တၢ်ဂ့ၢ်ဟီဒုးအိၣ်ထီၣ်ဒံး တဲဝဲသးဖိမုၣ်တဒါဂၤန့ၣ် ကစီၤပၤလၢန့ၣ်တဝ့ၢ်န့ၣ် ကွၢ်ဂ့ၤဒီးနၤတဲဝဲ, ကွၢ်ဂ့ၤလီၤဒီး သးဖိမုၣ်န့ၣ်သ့ၣ်ညါတၢ်လီၤ တဲဝဲဒၣ် ပှၤလိၣ်ဘၣ် ပှၤဟဲဃ့စးအဲၣ်န့ၣ်ဒီဒူၣ်လံ, အကဲဝဲဒၣ် အကဲတအဲၣ် အခဲမ့ၢ်ထးခိၣ်သ့ဂီၤ မ့ၢ်ဒိၣ်တၢ်ဂ့ၤတလၢဟီ, အကဲကွၢ်တဂ့ၤနီတဂၤဘၣ်, နာ်က့ပှၤလၢအဟဲစးအဲၣ်ဒီးတမၤကီမၤခဲဘၣ် တဲလၢတၢ်တဂၤအံၤနၤ, အပၢ်န့ၣ် တဲဝဲ ဆှၢအီၤလံာ်ပရၢလၢ ကဟဲဒုးဝဲဒၣ်ပဝ့ၢ်ဒီး ကဟဲဟံးဝဲပဖိမုၣ်လီၤ ကဟဲဟံးဆူၣ်ဝဲလီၤ, အဃိန့ၣ်ဒီး ပဝဲနာ်က့ပဘၣ်မၤယၤလဲၣ် ဖိၣ်ဃဲတဲဒီး မၤဘၣ်ဝဲလဲၣ်, နကဲလၢကစီၤပၤဒီတဂၤညါဒီး နအိၣ်ဒီးနခ့နပှၤဒီဒူၣ်ဒီထၢဒီး ပှၤမ့ၢ်ဟဲဒုးနၤဒုး နဘၣ်ဒုးဆၢဒီးမ့ၢ်ဧါ လိၣ်မၤလီၤ လိၣ်မၤဟးဂီၤနမဲာ်သၣ်ဝဲလဲၣ်မ့ၢ်ဧါ. ဘျီဒုန့ၣ် တဲဝဲဒၣ်မ့ၢ်ညါန့ၣ် ပတၢ်လဲၤခီဖျိ ပပျဲၢ်ဘီၣ်ကျါလၢကဒုးတၢ်ယၤတၢ်လၢမၤန့ၢ် ပှၤမၤနၢၤပှၤန့ၣ် တအိၣ်နီတဘျီဒီး မ့မ့ၢ်လၢန့ၣ်ကျါန့ၣ် တဲဝဲဒၣ်မံၤဟူသၣ်ဖျါလၢဟးဒုးန့ၢ်ခူဒုးန့ၢ်ဝ့ၢ်ဒီဒူၣ်လံဒီး တၢ်လဲၤခီဖျိဒီဒူၣ်လံ ပမၤဘၣ်နၤ မ့မ့ၢ်ကန့ၣ်ဒုး ဘၣ်သ့ၣ်သ့ၣ်သုအိၣ်တၢ်ဟူးတၢ်ဂဲၤတၢ် သုအိၣ်မံခ့အိၣ်သပ့ၤယဲဒၣ် သုမၤဝဲညီနၤ တဲဝဲ, တၢ်သုအိၣ်တၢ်ဆၢကတီၢ်အိၣ်ဒံးခါအီၤဒုးဒီး သုတမၤလိသ့မၤလိဘၣ် မၤန့ၢ်တၢ်လဲၤခီဖျိဝဲ, သုအိၣ်အီၣ်မံအီၣ်မံကလီၤ, တၢ်ကဲထီၣ်သးဂ့ၢ်ဂီၢ်ဝံၤယဲ သုမၤတနၢၤဘၣ်ကဒီးသ့နၤ ဒီးတဲဝဲမၤဘၣ်ဝဲလဲၣ် တဲဝဲ, အကဲဖိၣ်ဃဲတဲအီၤဒီး အဝဲသးဝဲန့ၣ် သးမၤစၢၤနၤဘၣ်ဘၣ်တဲဝဲ, သးဝဲနသ့ၣ်ညါတၢ်လီၤဒီး သးအိၣ်နီတဂၤပှ့ၤတဘိ, ဒီးသးအိၣ်ဒီးသးဖံခံဂၤလီၤဒီး, မၤစၢၤနၤယါလီၤ နဲနအိၣ်ဒီးနခ့နပှၤဒီဒူၣ်ဒီထၢဒီး, ဝဲပနီတဂၤဒီး ပမၤစၢၤနၤသ့ဧါ, အပတီၢ်တုၤဒၣ်လဲာ် ပဖံးအီၣ်မၤအီၣ်ပတီၢ်, မၤတသ့အီၣ်တသ့ဒီး, ပလိၣ်ဘၣ်ဟီၣ်ခိၣ်ဟီၣ်ဒံး လိၣ်ဘၣ် ဘုတၢ်ဘုချံမး ဟဲဃ့လၢနအိၣ်ဒံးဒီး တဲဝဲ နဟဲဃ့လၢနအိၣ်န့ၣ်မးဒီး နတဟ့ၣ်ပှၤတနီၤဘၣ်ဒီး, အကဲမၤစၢၤနၤဘၣ်, ကစီၤပၤဒုဒီး ဝၤတဲဝဲ မ့ၢ်နမၤစၢၤသးဘၣ်ဒီး, ပရိဧၢ မ့ၢ်မၤစၢၤသးတဘျီညါဒုး, သးကဘၣ်ကဲထီၣ်ပှၤကုၢ်ဂၤဒီးသ့ၣ်ညါဘၣ်, ဒုးပှၤမ့ၢ်တနၢၤဘၣ်ဒီး ကွၢ်လၢပှၤကမီၤ အိၣ်လၢပှၤတၢ်ဒုးဖီလာ် ပှၤတၢ်, အကဲဝဲ ပှၤတၢ်ပၢဆှၢရဲၣ်ကျဲၤဖီလာ်ဒုး ဘျီညါဒုး မၤယါလၢနၤ မ့ၢ်ယါန့ၣ် ပှၤ ဖိၣ်ဃဲန့ၣ် တဲအလီၤ, အကဲတဲအလီၤပိာ်ခွါအံၤနၤ, အဲၣ်ဒိးတဲန့ၣ် ဒိၣ်ထီၣ်ဒုးမၤသး, ဒိၣ်ထီၣ်ဂ့ၤနၤ, ဒိၣ်ထီၣ်ဝဲတကံဒံဖိ, လၢဃံးဃီၣ်ဒီဖိ, လၢတဲဒၣ်ဃီဒုး ပကတဲမး ဘၣ်ပိာ်တံၢ်ဘၣ်ပိာ်ခွါအံၤနၤ, ဖဲတဲဒၣ်ဆၢကတီၢ်န့ၣ် ကစီၤပၤပံဒံအဖိမုၣ်န့ၣ် ဆ့ၣ်နီၤကနၣ်ဃဲဃဲ, ကွၢ်တရံးဝဲကပၤဃဲဃဲ, အတနီၣ်ပျီသးဘၣ် ကစီၤပၤဖိမုၣ်ကွၢ်တရံးအီၤဃဲဃဲ, မံလံဧါ, မံဒံးရ့ၣ် ပတဲနၤတၢ်လၢတကတၢၢ်ဒံးဒီး, ထီဝဲလဲၣ် တကတၢၢ်ဒံး, ကနၣ်, ကနၣ်နီၤ, ဘျီဒုဒီး ကစီၤပၤပံဒံအဖိမုၣ်န့ၣ် ကွၢ်တရံးအဖိၣ်ဃဲဝါ, ဝါဒၣ်ပှၤပိာ်ခွါဒ်န့ၣ်တဲဝဲ, တၢ်ဘၣ်သူၣ်ဘၣ်သးလံတဂၤလံတဂၤတဲဝဲ, ကစီၤပၤပံဒံအဖိမုၣ်န့ၣ် ကွၢ်ဘၣ်သူၣ်ဘၣ်သးတၢ်လၢ ဖိၣ်ဃဲအီၤနၤဧၢ, အကွၢ်တၢ်ဒိၣ်တၢ်ဒီးဂ့ၤယဲၢ် ကတိၤတၢ်ဒီးဘၣ်ပိာ်တံၢ်ဘၣ်ပိာ်ခွါအံၤနၤ, ဘျီဒု ပှၤ အဝဲခွဲးတံၢ်တၢ်ဟီလၢအပၢ်န့ၣ် တဲပၢ်ပၢ်, ပှၤလၢ သးထံၣ်န့ၢ်အီၤလၢသးသးသမူလၢသးတၢ်ဃုထၢန့ၣ် သးထံၣ်လံ သးထံၣ်လံတဲဝဲ, အပၢ်တဲအီၤမတၤတဂၤလဲၣ်န့ၣ် ထံၣ်ဒီးချ့ဒံးချ့ဒိၣ်ဒီး, အံၤမ့ၢ်တဲဝဲဒၣ် ပှၤအိၣ်နမဲာ်ညါဂၤအံၤတဲဝဲ ဖိၣ်ဃဲ ဖိၣ်ဃဲ, ပှၤဒီးအတဲဒၣ်ဘၣ်သးနၢ် လီၤတံၢ်ခရးခရးဒီး ဘၣ်နၢ်ကုကၢ်ချီချီဒၣ်, ဒီးသးကွၢ်ဒိၣ်တၢ်ဒုးဖးဂ့ၤညါ, ဒီး သးမဲာ်ချံကမၣ်ဒုးမ့ၢ်ပှၤလဲၣ်နီၤ, အပၢ်ဒုးမၤတဘၣ်လၢ အဝဲ နီၢ်ဖိၣ်ဃဲန့ၣ် အဒိၣ်တၢ်ဂ့ၤ, ဖိၣ်ဃဲန့ၣ် အဒိၣ်တၢ်ကနၣ်လီၤ, ဒီးအဝဲကွၢ်အဖိမုၣ်အီၤဒုးဒီး ကစီၤပၤဒုး အအဲၣ်ဘၣ်အဖိမုၣ်န့ၣ် ပကတဲမၤယလဲၣ်, အလိၣ်ဘၣ်စ့ၢ်ကီးလၢအဖိမုၣ်ဒီး သူၣ်ကဖှံသးကဖှံ ဒ်သိးလၢ ကဃုထၢပှၤကညီဒီတစိၤလၢအတၢ်အိၣ်မူဒီး မ့ၢ်ဃုထၢယ့ၢ်ကီးလၢ အကစၢ်လိၣ်ဘၣ်နီၢ်ဒုးဒီး စီၤပၤန့ၣ်တတဲနီတမံၤယဲဘၣ်န့ၣ်, ဘျီဒုးဒီးဖိမုၣ်မၤဘၣ်တဲဝဲ, နမ့ၢ်ဘၣ်သူၣ်ဘၣ်သးလၢတၢ်တဂၤအံၤဒုး မ့ၢ်အဲၣ်နၤတၢ်တဂၤအံၤ, မ့ၢ်အဲၣ်နၤဟီဒုးဒီး နမၢအံၤတဲဝဲ, နမၢအဝဲ ဒုးက့ၤဝံၤလီၤ, တဲဝဲ မၢပြၢက့ၤလီၤက့ၤသးလၢအဝဲပှၤကဟဲဟံးဒုးန့ၢ်ပှၤတဂၤဝံၤလီၤ. အဝဲ ဒုးဝဲ ခီပညီ ဒုးဝဲမ့ၢ်နၢၤဒုး အဝဲဟံးဘၣ်နၤလီၤ. ဘၣ်မၤယါန့ၣ်ဟီ တဲဖိမုၣ်မၤကျဲတအိၣ်နီတဘိလၢၤဘၣ် ဖဲညါဒုး ကျဲအိၣ်က့ၤတၢ်ခံဘိန့ၣ်လီၤ. ကျဲအိၣ်က့ၤ အဝဲခီပညီ ပကရၤလီၤဒံး သးဖိမုၣ်န့ၣ် ကစီၤပၤကရၤလီၤဒံး သးဖိမုၣ်န့ၣ် ပှၤလၢဘၣ်သူၣ်ဘၣ်သးအိၣ်ဒီဒူၣ်, ဘၣ်ဆၣ်နာ်က့ခါနံၣ်န့ၣ် ပှၤလၢ ဘၣ်သူၣ်ဘၣ်သးအိၣ်ဘူးဘူးတံၢ်တံၢ်လီၤအိၣ်တဂၤ, ဒီးသးဖိမုၣ်န့ၣ် ဘၣ်သူၣ်ဘၣ်သးအီၤစ့ၢ်ကီး, အဃိန့ၣ် မ့မ့ၢ်နၤဒုး နအိၣ်လၢန့ၣ် နအိၣ်လၢဝ့ၢ်ဂၤတဖျၢၣ် နကဟဲဒုးဝဲယဝ့ၢ်ဟီဒုးဒီး နကဘၣ်ဒုးခီဖျိဝဲဒၣ် သးဖိမုၣ်အတၢ်အဲၣ်တီန့ၣ် အဝဲကပာ်ဖျါလံာ်ပရၢထဲန့ၣ်, အပာ်ဖျါလီၤဝဲလံာ်ပရၢန့ၣ်မး, ဘျီဒုးဒီး အဝဲတဲဝဲဒၣ် ဖိၣ်ဃဲအီၤဒုး ကွၢ်ပှၤဖိမုၣ်ဂ့ၤဖးယံာ်လံ, ကွၢ်ဖိမုၣ် ကွၢ်ဖိမုၣ်ဂ့ၤဖးယံာ်လံပှၤန့ၣ်, ပှၤဖိမုၣ်မ့ၢ်ဖျိသးဖးယံာ်လံ, ဖျိဖးယံာ်ဝဲ, ပှၤဖိမုၣ်အဲၣ်အီၤတၢ်တနံၤဃီဃီဖဲ ကစီၤပၤကိးထံၣ်အီၤန့ၣ်, ဘျီဒုး အဝဲတဲမ့ၢ် ဖိဒိၣ် သးဖိမုၣ်အတၢ် ခီပညီဒုးကတဲလၢ ပိာ်မုၣ်ကအဲၣ်ဆိပိာ်ခွါဒီး တဲတဘိယံာ်ဘၣ်န့ၣ်ဧါ, ဒီးမ့ၢ်တဲဝဲဖိဒိၣ် နကွၢ်သးဖိမုၣ်အတဂ့ၤဧါ, ကစီၤ အဝဲဖိၣ်ဃဲအီၤဒုးပှၤညီ အဝဲပကတဲမ့ၢ်လၢဖျဲးဖျါလးလးဒီး ပျီပျီရှဲရှဲဒီး အဝဲ တပာ်ဘံၣ်ပာ်ဘၢတၢ်ယဲၢ်ဘၣ်န့ၣ်ဧါ, နဖိမုၣ်ဒီးကွၢ်ဂ့ၤဖးယံာ်လံ, အဝဲတဲန့ၢ်ကစီၤပၤတဂၤ, ပှၤ မ့မ့ၢ်ကစီၤပၤဖိမုၣ်န့ၣ် ကစီၤပၤပံဒံဖိမုၣ်သးခုတထံၣ်န့ၣ်, ဘျီဒုး မ့ၢ်ညါမၤယါအံၤတဲဖိဒိၣ်, အံၤဒုးပှၤကဟဲဒုးန့ၢ်သးဖိမုၣ်လီၤ. နဲဒုး နကွၢ်သးဖိမုၣ်မ့ၢ်ဂ့ၤဃီဒုးန့ၣ် နကဘၣ်ဒုးဆၢလီၤ. နဒုးဆၢနီၢ်နီၢ်ကီၢ်ကီၢ် နမ့ၢ်နၢၤအီၤဒုး အဝဲဒုး နကန့ၢ်ဘၣ်သးဖိမုၣ်မး. ဒီးတဲဝဲ မ့ၢ်န့ၢ်ဘၣ်နဖိမုၣ်ဒီး ဘၣ်ထီၣ်စီၤပၤ ဘၣ်ထီၣ်နလီၢ်တဲဝဲ, တလိၣ်ဘၣ်တဲဝဲဒၣ်, နမ့ၢ်ထီၣ်လၢသးလီၢ်န့ၣ် သးကစံၣ်လီၤလီၤ, သးဟ့ၣ်ဒီးထီၣ်နၤလၢသးလီၢ်မုာ်, ဘၣ်မနုၤလဲၣ် နမ့ၢ်ထီၣ်စီၤပၤန့ၣ် သးဖိမုၣ်ကထီၣ်ဘၣ်လၢနီၢ်ပၤမုၣ်ဒီး, အဃိန့ၣ်သးမၤကဲလီၤ. သးမ့ၢ်ဘၣ်ကဲပှၤကုၢ်ဒီး ပှၤမ့ၢ်ဟဲဒုးဖျိးသး သးမံၤကကါမဲာ်ကဆှးဒီး သးတအဲၣ်ဒိးဘၣ်န့ၣ်, မၤလၢနအဲၣ်ဒိးန့ၣ်, မၤလၢ ကဲနလိၣ်ဘၣ် နမၤအဝဲအသ့တမံၤန့ၣ် မၤ, အဝဲနဒုး ပှၤမ့ၢ်နၢၤထံၣ်ဘၣ်လီၤတဲဝဲ. ဖဲညါန့ၣ်ဒုး ဖိၣ်ဃဲဒုး နံၤကမှံလၢသးအုးကံၢ်ဝူဃဲဃဲလီၤ. မၤယါန့ၣ်ဖံအိၣ်ဘီအိၣ်ညီက့ၤ. ဘျီဒုး အဝဲနံၤကမှံလၢသးကံၢ်ဝူဃဲဃဲလီၤအဃိန့ၣ်, နံၤကမှံဝံၤလီၤဒုး အတဲမံၤန့ၣ်လိၣ်ဘၣ်, သးကစဲးလီၤစုမုၢ်ကျၢၢ်, ကွဲးလီၤတၢ်မၤနီၣ်မးဃါ ကွဲးလီၤလံာ်ပရၢဆူ ပှၤလၢကဟဲဒုးအီၤ အဲၣ်ဒိးဟ့ၣ်တၢ်ဆီၣ်တၢ်ဆီၣ်သနံးဂၤန့ၣ်အိၣ်န့ၣ်, တဖျဲညါန့ၣ်ကဲ အဝဲ တဲပျဲၢ်ခီၣ်ထံးဂၤန့ၣ် ကဲ ကိးထီၣ်ပှၤကူၣ်ဘၣ်ကူၣ်သ့ဒံး ပှၤကူၣ်ဘၣ်ကူၣ်သ့ဟဲထီၣ်တဘျီဃီ ယဲၢ်ဂၤန့ၣ်ဃီန့ၣ် ကွဲးလီၤ. တၢ်ဒၣ်ကျိၤလၢပကတဲလီၤန့ၣ် ကဲတဘျီညါဒုး ပကဟ့ၣ်နၤတၢ်စံးဆၢလၢအလီၤတံၢ်လီၤဆဲးဒုး ဒ်လီၤ. ဘၣ်ဃးသးဖိမုၣ်န့ၣ် အကဲဝဲ နဖိခွါန့ၣ် သးဖိမုၣ်အဲၣ်အီၤတကဲဘၣ်. သးဖိမုၣ်တအဲၣ်ဘၣ်ဘၣ်အဖီခိၣ်န့ၣ် ကဘၣ်ဟံးန့ၢ်ဆူဟံးတကဲဘၣ်. မ့မ့ၢ်နတၢ်တူၢ်ခီၣ်ပာ်သးအိၣ်လၢနကဟဲ ဒီးဒုးဖျိးဘၣ်အဃိန့ၣ် သ့လီၤ. မ့ၢ်ပအိၣ်ဒီးပတၢ်စုကဝဲၤ ပအိၣ်ဒီးပတၢ်ရဲၣ်တၢ်ကျဲၤလၢပဂီၢ် ဒုးဆၢခီၣ်ဆၢသုဒုး အမျးယၤပှဲၤပှဲၤလီၤ. အဃိန့ၣ် သးအဲၣ်ဒိးတဲထီၣ်အဂၤတခါလၢ သးဖိမုၣ်န့ၣ် အပာ်အဲၣ်တီအိၣ်လံ အတၢ်အဲၣ်တီအဲၣ်အီၤဒီး အဝဲအဲၣ်အတၢ်အဲၣ်တီအဃိသတးဒီး ပှၤလၢကဒုးဆၢသုန့ၣ်မ့ၢ်ဒၣ်လၢ အတၢ်အဲၣ်တီခွါန့ၣ်လီၤ. သုဟဲမ့ၢ်ဘူၣ်ဟဲသု ကစီၤပၤဆီၣ်တၢ်ထံၣ်အဲ သုဟဲမ့ၢ်ဘူၣ်ဟဲသုတဲဝဲ ပှၤဝဲဆီၣ်တၢ်ဃီၤဃီၤန့ၣ် ဝါ တဖျၢၣ်ဃီန့ၣ် ပျၢ်လီၤကဒါလံာ်မိၢ်ဃးလဲၤယွၤရိၤ ဖိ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 ကၠီလီၤလၢ တၢ်ကညီ တၢ်ကစီၣ် အဝဲ အခိၣ်ကျၢၢ်အပူၤန့ၣ် အဝဲအသန့မ့ၢ်နီၤ လဲၤပာ်လီၤဝဲဒၣ်လံာ်တထူၣ်န့ၣ် ထီၣ်ကလီၤဟဲက့ၤယူၤဝဲဒၣ်ဖိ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  တကၠိဖိပှၢ်ကစီၤပၤ ကနၤ ဘျီဒုဒီး ကစီၤပၤလၢအကဟဲဒုး အဝဲ ကစီၤပၤအကဟဲဒုးန့ၢ် ပှၤဖိမုၣ်န့ၣ်မး အဝဲ တဲဝဲ အီၣ်လီၤလံာ်ဖဲန့ၣ်လီၤဒီးဖး အိၣ်ဖးလီၤတထံၣ်ဃီဒီး ဆူကစီၤပၤနၤအိၣ်တဲဝဲဒၣ် နအိၣ်ဒီးနတၢ်ရဲၣ်တၢ်ကျဲၤလၢနကဟဲဒုးဖျိး နကဟဲဒုးန့ၢ်သးဖိမုၣ်န့ၣ် သးဖိမုၣ်ဒီးအိၣ်ဒီးတၢ်တူၢ်ဘၣ်ပာ်သးလၢ လိၣ်ဘၣ်တဲဝဲသး အဲၣ်နဖိခွါတကဲဘၣ် သးသူၣ်တအိၣ်သးတအိၣ်ဘၣ် ဖီခိၣ် ကနဲကၠီတယွၤလၢသးသးကံၢ်ပူၤဘၣ်တဲဝဲအဃိန့ၣ် တသ့ဘၣ်နီၤ. နာ်သက့န့ၣ် မ့မ့ၢ်လၢသးဝဲဟီဒုန့ၣ် သးဖိမုၣ်ဒီးသးအဲၣ်အီၤ နကဟဲမၤဆူၣ်န့ၢ်ယၤ နတၢ်ခွဲးတၢ်ယာ်အိၣ် ဘၣ်ဆၣ်နာ်က့ဒုး ပဝဲပအိၣ်ဒီးပတၢ်ရဲၣ်တၢ်ကျဲၤပက အဝဲ ခိးလီၤသု ပကအိၣ်ဒီးပတၢ်ရဲၣ်တၢ်ကျဲၤ ပကဆီၣ်ဖျိးက့ၤသုတအိၣ်မးအဃိန့ၣ် မျးယၤပှဲၤပှဲၤလီၤ ဟဲမ့ၢ်ဘူၣ်ဟဲအီၤ ဝါ ကစီၤပၤ ဖးလီၤလံ တၢ်ထီၣ်ဝဲသု ပမၤဆဲးပၠး မ့ၢ်ဝဲလဲၣ် ပအိၣ်ဒီးပမံၤဟူသၣ်ဖျါတ့ၢ်လံဒီး ပဟးဒုးန့ၢ်ပှၤခူပှၤဝ့ၢ်ဒီဒူၣ်ဒီထၢလံဒီး မ့ၢ်တနၢ်ဟူဘၣ်ဘၣ်ဒီး မၤတခါအံၤလီၤနံၤလီၤလဲၣ် ဟါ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  ထံဃီဒီး အဝဲ ကဲ ကတီၤသး ပျဲၢ်ဖိကတီၤထံဃီဒီး အပျဲၢ်ဟဲ အဝဲလၢကစီၤပၤ ပံဒံ အဝဲအဝ့ၢ်နုာ်ထီၣ်ပြးသးနာ်က့ ဘၣ်သးဆံးလၢခီဒီး ယဟဲအိၣ်မံနီၤ ဘျီဒုန့ၣ် ပှၤတဲနၤတုၤစးထီၣ်ဖဲလၢပှၤလဲၤထၢဝဲ အဝဲ ပှၤလဲၤဟ့ၣ်တၢ်ကစီၣ်ဝံၤလီၤဒုဒီး ဖိၣ်ဃဲန့ၣ် ကစီၤပၤမၤမ့ၢ်နီၤ မၤတဲကစီၤပၤမၤန့ၣ် ဖျီၣ်သးဝံၤဒီး နကစီၤပၤမၤယါမ့ၢ် ကကဲထီၣ်ဝဲကစီၤပၤ အဝဲ အမၤ လဲၤအိၣ်ခိးဝဲဒၣ်လၢ ဝ့ၢ်ခိၣ်ထီၣ်န့ၣ် ဖဲန့ၣ် မၤပျဲၢ်ပှၤဂၤလဲၣ်သ့ၣ်ညါ ကိးအပျဲၢ်ယဲၢ်ဂၤလီၤ ယဲၢ်ဂၤလီၤ ကိးပျဲၢ်ယဲၢ်ဂၤလီၤ လဲၤခိးဒၣ်လၢ အဝဲ ဝ့ၢ်ပဲာ်ကျိခိၣ်ဒူန့ၣ် တဖျါညါန့ၣ် ကၢ်သိးလၢတဲနၤမုၢ်ကၢန့ၣ် အဝဲကစီၤပၤ လၢကဟဲဒုးတၢ်တဝ့ၢ်န့ၣ် ထံၣ်လီၤဝဲလံာ်ပရၢသးပှံၤလီၤဒီး မ့ၢ် အဝဲကတီၤထီၣ်ဝဲသး ကဲ ပျဲၢ်ဖိ ပျဲၢ်ဖိသ့ၣ်ဧၢ ကတီၤသး လၢကၠီၤဘီကျးကၠီ လၢကၠီၤဒီကျးကၠီ လၢကၠီၤပျံၤကျးကၠီ လၢကၠီၤကျိကျးကၠီလီၤ. ကဲ အဝဲ လဲၤလၢကသ့ၣ်ကျးလဲၤ လဲၤလၢလံၣ်ခါကျးလဲၤ လဲၤလၢခီၣ်ကျးလဲၤ လဲၤ တဖျါညါန့ၣ် တၢ်တဲဝဲဒၣ် ဟဲတထံၣ်န့ၣ် တၢ်သီၣ်ဝဲကျိၤကျိၤကျါကျါ ကျူၤကျူၤကျါကျါ ကျ့ကျ့ကျီကျီ ကယါနၤ ကသ့ၣ်ကိးယၤ ကသ့ၣ်န့ၣ်ကိးယၤန့ၣ် နဝဲကိးယဲမ့ၢ်ဧါ, ကသ့ၣ်ဟဲကိးဒီဒူၣ် ကျိကျိကျါကျါ ကျိကျိကျါကျါ ကျိကျိကျ့ကျ့, ဟဲတထံၣ်န့ၣ်, အိၣ် ဟဲတတုၤဒံးဒီးသီၣ်ညါထုးဘၣ်လီၤလၢကစီၤပၤပျံၤယါလဲၣ် မ့ၢ်သးမၤအံၤဒုးကနၣ် သးမၤဒုးကနၣ် သးမၤဒုးကနၣ်န့ၣ်, ပှၤကစီၤပၤစု ဆ့ၣ်နီၤမးတတုၤလၢၤဝဲ ဆၢထၢၣ် တထံၣ်ထံၣ် ဟးယဲၤယီၤထံၣ်ထံၣ် ဘျီ အအိၣ်လၢ ပှၤဒုးတၢ်န့ၣ်, အအိၣ်လၢ ပဲတြီခိၣ်ဒူယဲန့ၣ်, အဝဲ ဖိၣ်ဃဲန့ၣ် အလဲၤခိးတၢ်လၢပဲတြီခိၣ်ဒူမး, လၢပဲတြီခိၣ်ဒူဒီး မ့ၢ်ဝဲဖဲလဲၤထီၣ်လၢပဲတြီခါန့ၣ်, အတၢ်ခါန့ၣ် အိၣ်ဒီး တၢ်ဒုးအိၣ်ခါနီၤ, တၢ်ဒုးအိၣ်ဒီး တၢ်လၢနူထီပရာ်သးန့ၣ် ပှၤဒုးဝဲဝးဝးလီၤ, ဘျီဒုးမ့ၢ်ဝဲပျဲၢ်ဖိလဲၤထီၣ်ခးလီၤက့ၤချံ, အဝဲ ဖိၣ်ဃဲန့ၣ် အကိးအပျဲၢ်ယဲၢ်ဂၤလီၤတဲနၤ ကိးပျဲၢ်ယဲၢ်ဂၤဘျီဒုန့ၣ် ဖိၣ်ဃဲန့ၣ်အိၣ်လၢတၢ်မဲာ်ညါတၢ်ဖၠၣ်ဃီန့ၣ်, ဖိၣ်ဃဲ ကနၣ်ပှၤဟဲဘူးကတုၤလံန့ၣ် ဖိၣ်ဃဲထုးထီၣ်ဒီးလၢနၤခံဘ့ၣ်န့ၣ်, ဝၣ်လီၤတရံးကဲပာ်ကၤန့ၣ်, တၢ်မၤလိသ့ၣ်သးဘျဲလံဒီးပှၤန့ၣ် တဲနၤ ပိၢ်ရံးသးလၢဒီ ခိၣ်စူၤဖီခိၣ်န့ၣ်တဘၣ်နီတမံၤ, လဲၤပိၢ်ရံးဝဲသးလၢ ပှၤဟဲတထံၣ်န့ၣ်, တထံၣ်န့ၣ်ပှၤ အဝဲ ကစီၤပၤပျဲၢ်လီၤန့ၣ် သံဝဲဂၤ 100, တဝီန့ၣ်ဂၤ 100, ပိၢ်ရံးပိၢ်ရံးပိၢ်ဂ့ၤဒီးတၢ်ခါယါလီၤ ဟဲတထံၣ်ကဲသးဘုလါဒီး, တဘ့ၣ်လီၤသီမး ဝါ ပြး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  လီၤတဲာ်ယါ လီၤတဲာ်လီၤဒုဒီး လၢ ဘၣ်ဒိဘၣ်ထံးကိးပသူကိးပတီၤ ဘၣ်လံ ဘၣ်လံ ဃီဒီး ဟီသံယၢၤသံအိၣ်နီၤဒီး ဖိၣ်ဃဲန့ၣ် အဝဲယူၤ ကဲဝဲပာ်ကၤန့ၣ် တထံၣ်ဃီန့ၣ် အဝဲ ပှၤဟဲဒိးလၢကသ့ၣ်ကျါ အိၣ်က့ၤကဲကသ့လဲၣ် ပှၤလၢ ဒိးကသ့ၣ်ခိၣ်လီၤတဲာ်ကျိၤကျါ ကျိၤကျါ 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 ကသ့ၣ်ကိးပသူကိးပတီၤ ကသ့ၣ်ကဲကံ ကသ့ၣ်ဟးကံဖျိးလံလၢဘၣ် လၢမုၢ်ထီၣ်ဒုမုၢ်နုာ်ဒု ပှၤကညီကိးပူၤလၢမၤယီၤ လၢဘၣ်ဆဲးလၢအဟၢဖၢနီၤ ပှံၤလီၤလၢ်နီၤ အိၣ်နီၤ စုတိၤခီၣ်ကါအိၣ်နီၤ မဲာ်ချံဘျီၣ်နါဒ့နၢ်ကုယၤနၢ်ကုတိၤအိၣ်နီၤ ဖိၣ်ဃဲတဒးတဒးတဒးလီၤဒု နကွၢ် ဝၣ်လၢနူထီပရာ်သးပူၤတတုၤနီတဂၤမး ဝၣ်လၢနူထီပရာ်သးပူၤတတုၤနီတဂၤဒီး ဟဲတသံ ဟဲတသံလဲၣ် တၢ်တဲဝဲအိၣ်လၢအလီၢ်ခံကတၢၢ်တဖုန့ၣ် ပှၤကညီအိၣ်က့ၤဝဲအဂၤ 100 လီၤ. အဂၤ 100 န့ၣ် ပၣ်ဝဲဒၣ်ဒီးကစီၤပၤအဖိခွါလၢ အတၢ်ရဲၣ်တၢ်ကျဲၤအိၣ်ဒီးကဟဲဟံး အတၢ်တိာ်ပာ်န့ၣ်ဘၣ်ဒီး ပှၤဝၣ်လီၤမ့ၢ်န့ၢ်ခဲလၢာ်ဒီး အဝဲဟဲလၢလီၢ်ခံန့ၣ် ကလဲၤဟံးန့ၢ်က့ၤပှၤဖိမုၣ်လီၤ အဝဲဆိကမိၣ်ညါန့ၣ် အဝဲဟဲလီၤဒု ထံၣ်ဝဲဒၣ်အခ့အပှၤဘၣ်ဒီး ရံးမုၢ်အီထီ လဲၤသွံလဲၤသွံကိးဘိတူာ်နၢ်ကုတိၤသံကၠီဒီး ပှၤဖဲညါန့ၣ် အဝဲပျံၤဝဲဒၣ်လံနီၤ. တၢ်ဟးထံၣ်ဝဲနီတဘျီလဲၣ် ဟးဒုးဒၣ်အဘျီပှဲၤပှဲၤန့ၣ် တၢ်တဘျီညါအံၤဒုးမၤယၤလီၤ. ဒီးကွၢ်လၢပှၤဒုးကၢ်အိၣ်ယဲၢ်ဃုဂၤဒီး အဝဲဟဲဆူးလီၢ်ခံ အဝဲကွၢ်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  ပှၤတဲဘၣ်တၢ်ခါအံၤတၢ်လိၤညါဝဲနီၤ အဝဲတဲဂၤပျဲၢ် ဆူးလီၤ ဆူးလီၤ တဲဝဲဆူးလီၢ်ခံလီၤ. ဆူးလီၢ်ခံလီၤဒုဒီး အဝဲက့ၤ အခီပညီ အပျဲၢ်အိၣ်လၢအကထိ အကထိန့ၣ် က့ၤက့ၤဖဲ 100 က့ၤတုၤလီၤဒုဒီး အဒုးတၢ်ဖံးဖံးကျါသံလၢ အိၣ်တီလၢ အဒုးတၢ်တသ့ဒုးတၢ်တဖျဲးဘၣ်ကျါ ဘျီဒုဒီး ဟဲက့ၤဟဲက့ၤလီၤဒု တၢ်န့ၣ်စးဝဲလၢမုၢ်ဝါထီၣ်န့ၣ် အက့ၤတုၤတၢ်န့ၣ်မုၢ်ဃ့လီၤ. အပၢ်တဲအီၤဒီး သုဟဲက့ၤလံဒီး ဒုးတၢ်မၤယဲလီၤ. ပှၤအဝဲက့ၤဒ်အသးဘၣ်ဒိသူၣ်ဘၣ်ဒိဟီၣ်သံယၢၤသံန့ၣ် အပၢ်တဲအီၤဒီး နဟီၣ်တဘၢဘၣ်ဘၣ်လီၤ နတဟဲက့ၤကၠီၤနလိၣ်ဘၣ်ပှၤကညီ နလိၣ်ဘၣ်တၢ်မုၢ်နဟဲက့ၤကၠီၤဘၣ်လဲၣ်. ဘျီဒု အတဲန့ၢ်အပၢ်တညီဘၣ်တဲဝဲ ပှၤမ့ၢ်ပလဲၤတဘူၣ်ဒီး မ့ၢ်လဲၤရုၢ်ရုၢ်ဒုသံန့ၣ် တၢ်တဘၢဘၢန့ၣ်ညါ တဘၢဘၢန့ၣ်ညါ ကစီၤပၤသးပှံၢ်ထီၣ်တၢ်ဒီး ပဒုးတၢ်လၢခံလၢညါတကဲထီၣ်သးကဲထီၣ်အိၣ်ဒီး ပဝဲဒီးပပာ်ပှၤပှၤတဂၤပှၤဒုးတၢ်ဖးဖျဲးညါဒီး အဝဲ တဲန့ၢ်အပျဲၢ်ခီၣ်ထံးဂၤန့ၣ် ထုးထီၣ်သးနါသ့ၣ်န့ၣ် အပျဲၢ်ဟံးထီၣ်န့ၣ် အဝဲဝံၤထီၣ်လီၤဒီး ဒီးတဲထုးန့ၢ်သးကသ့ၣ်ဒုန့ၣ်န့ၣ် ထုးအီၤန့ၣ်ကသ့ၣ်လီၤဒီး အပျဲၢ်အိၣ်ကယၤန့ၣ် ပိာ်ထီၣ်သးခံဒံးဝဲ, ပိာ်ဝဲကၢ်လဲၤလၢနီၢ်ကၢ်ကိးဒဲးလဲၣ်, အဝဲလဲၤလၢတၢ်မဲာ်ညါဆိကတၢၢ်န့ၣ် ပာ်ကြၤဘ့ၣ်ဟဲယိၤတဲအကိာ်ဘိဖီ ဘၣ်ဃးဒီးတၢ်န့ၣ် ဖိၣ်ဃဲလဲၤတရံးကူးကိာ်ဘိချုးလံဒီး လီၤတဲာ်ထံၣ်ပိာ် ဘၣ်လံတဲ ဖိခွါဧၢ, ဘၣ်လံတဲ, ပာ်ပှ့ၤလီၤလၢ်လံတဲ ပှၤညါ, ဖိခွါတဲအီၤ သးတဲနၤလံဧါ, ပၢ်ဧၢ တဲဝဲဒၣ် ပမၤတဘူၣ်ဘၣ် ပဟဲက့ၤကါန့ၣ်ဒီး နလဲၤကဒါနဘျးဝဲသ့ တဲဝဲ ပဝဲမးပလဲၤတဘူၣ်ဒီး တဲတဲအါလီၤဒီး အဝဲမဲာ်ဘှဲဒီးတသံတိၢ်, အဖိအမၤတဘၣ်, အဖိကွၢ်ဒီးအပၢ်ဒီးသံလံ သးပှံၢ်တၢ်စ့ဒိၣ်လီၤအံၤ ဟ့ၣ် နမၤယပၢ်ယါန့ၣ်ဒုးကဲထီၣ်ဝဲလၢနၤနၤဒုး, နကဘၣ်လၢယၤတထံၣ်ဟဲတရံးထီၣ်လၢကသ့ၣ်ကသိးလီၤ, လၢဟဲဘူးကတုၤဒီး ပှၤကအူရံးထီၣ်သး ဖိၣ်ဃဲပိာ်ရံးထီၣ်သးလီၤဒီး အပျဲၢ်အလၢအခိၣ် အဝဲအသုးခိၣ်ဒီးအဂၤတကယၤန့ၣ် ဒ့ၣ်မပြး, ဒ့ၣ်ပြးထံၣ်အီၤဒီး အဝဲအိၣ်တီၢ်ဝဲဒၣ်လၢန့ၣ် တၢ်တဲဝဲအကစီၤပၤန့ၣ် အဖိခွါအိၣ်တဂၤလီၤန့ၣ်, ကစီၤပၤလၢဟဲဒုးအီၤန့ၣ် အဖိခွါအိၣ်တဂၤ, ဒီးအိၣ်အမါန့ၣ်, အမါအိၣ်တီၢ်လီၤဒုးဒီး အဝဲဖိၣ်ဃဲန့ၣ် ဒုးဝဲဒၣ်တၢ်နၢန့ၣ်, ဒုးဝဲနၢလီၤဒုး ပှၤဝဲမံၤဒိၣ်ထီၣ်တထံၣ်န့ၣ်ဒီး အမံၤပှၢ်နာ်က့, အမံၤပှၢ်ပံဒံန့ၣ် သးခုထီၣ်ဝဲတထံၣ်န့ၣ်, သးန့ၢ်ဘၣ်သးမၤလၢဒုးတၢ်ဖျဲးနၤ, တၢ်ဖိၣ်ဃဲအီၤဒုး ပှၤကျီတနုာ်ခးတနုာ်ဧါ ပှၤန့ၣ်, ဒီးဘၣ်ဃးလၢတၢ်သ့သးနာ်က့သ့ကနၤနၤ ဒီးအဝဲအိၣ်ဒီးတၢ်ဂ့ၢ်တၢ်ဝါလီၤဒီး ပှၤကျီတနုာ်ခးတနုာ်ဒီး ကွၢ်လၢကဘၣ်ဝဲန့ၣ် ဖျဲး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 လဲၣ်, ပှၤကျီအီၤဒီးတဘၣ်နီတမံၤဘၣ် အဝဲမ့ၢ်ကျီဝဲဒီးသံ, ဘျီဒုဒီး အဝဲလဲၤရှဲဝဲဒၣ်ပှၤဝ့ၢ်န့ၣ် ခီပညီန့ၣ် အဝဲဒုးန့ၢ်ဝဲဒၣ်ဝ့ၢ်တဖျၢၣ်န့ၣ်, ဒုးန့ၢ်ဝ့ၢ်တဖျၢၣ်န့ၣ်လီၤဒုဒီး ကစီၤပၤဟီဒု အဝဲ အမါအီၤဒုအိၣ်တဂၤလီၤန့ၣ်ဧါ, အိၣ်ဒီးဖိမုၣ်နွံဂၤ, ဘျီဒု အဝဲတဲန့ၣ်မ့ၢ်ဘၣ်ဘျီညါဒု နဖိမုၣ်ဒုကဲသးမါလံ, တၢ်အိၣ်ဒီးလံာ်တၢ်အၢၣ်လီၤအီလီၤ တၢ်တိၤလီၤစုမုၢ်ကျၢၢ်မူနီၢ်နီၢ်အဃိန့ၣ် မံၤဝဲတမၤမၤတဲဝဲ တလိၣ်ဘၣ် သးဒုးထီၣ်ဝဲဒၣ်ကစီၤပၤ, ဝါဖဲန့ၣ် ဖိၣ်ဃဲထီၣ်ဘၣ်ကစီၤပၤကိးဝဲလၢအဖံ လၢအကဲပှၤဟံၣ်ခိၣ်ဟံၣ်ဃၢၤကျါန့ၣ် ဟဲနုာ်လီၤအိၣ်လၢဝ့ၢ် ဖိၣ်ဃဲကစီၤပၤ ဖိၣ်ဃဲကစီၤပၤနၤဧၢ, ဖိၣ်ဃဲ ကစီၤပၤ ဖိၣ်ဃဲကစီၤပၤန့ၣ် ကစီၤပၤတကၢ ဖိၣ်ဃဲတကၢ အဝဲ ဖိၣ်ဃဲနာ်က့ အဝဲကဲထီၣ်ဝဲလၢကစီၤပၤဖးဒိၣ်တဂၤန့ၣ်, ဘျီဒုဒီး အဝဲ အတဲမ့ၢ်ညါမၤယါအံၤတဲဝဲဒၣ်, အဝဲ တဲဝဲ မံၤပှၢ်တဲဝဲ အကိးလၢပၢ်ကစီၤပၤမး, ပၢ်ကစီၤပၤမ့ၢ်ဘၣ်ကိးက့ၤလၢပၢ်လီၤန့ၣ် အဝဲထီၣ်လၢကစီၤပၤလံဒီး တဲဝဲတလိၣ်ဘၣ် တဲဝဲသးကပၢက့ၤနၤနဝ့ၢ်, လဲၤပၢက့ၤ လဲၤပၢက့ၤဒၣ်ဟီလၢ အဝဲ နဒိၣ်ဖုဘၣ်လီၤညိးလၢအကဟဲဟံး ဒုးန့ၢ်နဝ့ၢ်တဂၤန့ၣ် တဲလဲၤပၢက့ၤ အမါအိၣ်တီၢ်လဲၤ ဖျဲးဃုာ်လၢအမါဝံၤလီၤတဲဝဲ တဲတလိၣ်ဘၣ် ကစီၤပၤမါအိၣ်နွံဂၤညါန့ၣ် ဆဲးထီၣ်အိၣ်ခံဂၤန့ၣ် တဲ နမါအိၣ်ခံဂၤလီၤတဲဝဲ, တဲဝဲယၤ အမါန့ၣ် တဲတၢ်လိၣ်ဘၣ်ယလီၤတဲဝဲ, တဲဝဲအတၢ်ဝၤတအိၣ်လၢၤဘၣ်ယဲ နပာ်ကဲလၢနမါဝံၤလီၤတဲဝဲ, ကစီၤပၤကနၣ်ကနၣ်ဘၣ်နၢ်က့နၤ, အဝဲခွဲးဒ်အမါန့ၣ် ကဲထီၣ်အမုၢ်ဘၣ်တဲ လီညါအမုၢ်ဘၣ်ဧၢတဲဝဲ, အစးအမါန့ၣ်ဧါ, အမါတဲအီၤဒီး ကွၢ်လၢနကၢ်သးလီၤတဲ, မ့ၢ်လဲၤကွဲဒီးအမါ မါအိၣ်ဝဲသၢဂၤ, အမါအိၣ်သၢဂၤဘၣ်, အမါအိၣ်တဂၤလီၤကစီၤပၤန့ၣ်, ကစီၤပၤ အမါအိၣ်တဂၤလီၤ ဘျီဒ်လဲၣ်တဂၤ အမါအိၣ်ခံဂၤမ့ၢ်ဧါ, ကစီၤပၤလၢန့ၣ်ဂၤန့ၣ် အမါအိၣ်တဂၤအံၤလီၤ, ဘျီဒီး အဝဲသံလံဒီး အဝဲ လိၣ်ဘၣ်ဝဲသ့, ဘျီဒီး အဝဲတဲန့ၣ် သးဝဲသးကပၢက့ၤ နဝ့ၢ်ဖျဲၣ်, အဝဲတဲန့ၣ်အမံၤပှၢ်တဲဝဲ နပၢက့ၤ နဒိၣ်လီၤညိးအဝ့ၢ်န့ၣ်တဲဝဲ, ဝံၤလီၤဒီး သးဝဲသး သးကအီၣ်ကီၢ်ဂ့ၤဖဲလီၤ လဲၤအီၣ်က့ၤနၤကီၢ်လၢန့ၣ်တဲ, နကန့ၢ်ဘၣ်လၢ ပှၤ အဝဲ ပှၤကဆီမိၢ်ဒုတဲဝဲ, အကနၣ်လီၤညါဝဲကၢ် အတၢ် တဲဝဲဘၣ်ဂီၢ်မုၢ်ပှၢ်, အတၢ်မုၢ်အမါတဲအီၤ ကွၢ်လၢနၤလီၤတဲဝဲ, နမ့ၢ်မၤဒီးမၤ, လီၤဒီး ပှၤဝဲသးခုန့ၣ်ဖဲညါန့ၣ် အဝဲကန့ၢ်ဘၣ်အမါခံဂၤန့ၣ်, တဖဲညါန့ၣ်ဒီး အဝဲအးလီၤဝဲဒၣ် တၢ်ကလုၢ်လၢ ခီပညီန့ၣ် သးခ့သးပှၤသးပျဲၢ်သးဘီၣ်ဖဲအံၤန့ၣ် တမ့ၢ်သးခ့သးပှၤလၢၤဘၣ်, မ့ၢ်သးမၤအခ့အပှၤလီၤ, သးမၤထီၣ်ဘၣ်ကစီၤပၤလံ, သးဖိမုၣ်ထီၣ်ဘၣ်နီၢ်ပၤမုၣ်လံ, ခဲအံၤန့ၣ်န့ၣ် သး ပှၤမၤမ့ၢ်ခံဂၤန့ၣ်, ပှၤမၤခံဂၤန့ၣ် ဘၣ်ကိးလီၤသးယၤ, မၤခံဂၤဒီး လိၣ်ကိးလီၤသးနီတမံၤဧါ, ဘၣ်ကွၢ်လိာ်သးဘျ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 းန့ၣ်, တၢ်ကစီၤပၤ ကစီၤပၤမ့ၢ်လီၤ, တၢ်မ့ၢ် ပှၤဘၣ်ပာ်လီၤဆီန့ၣ် အဟံၣ်ဂၤဖျၢၣ်ဂၤဖျၢၣ်န့ၣ်, ကစီၤပၤမ့ၢ်လိၣ်ဘၣ်ဒီး ကစီၤပၤလဲၤဟးလၢအအိၣ်ဂၤဘျီဂၤဘျီန့ၣ်, ပှၤကစီၤပၤဒီး အဲၣ်ဒိးလဲၤထံၣ်လၢပှၤမၤလီၤဒီး အဝဲ အဲၣ်ဒိးလဲၤခါအံၤခါအံၤလဲၣ်, ပှၤတဲမံတီၢ်ကီၢ်တနၤဒၣ်နၤ, မံတီၢ်ဝဲလဲၤတဟါညါလီၤတဲဝဲ, ဝဲလဲၤဒ်ဂီၢ်ဒီး ဝဲလဲၤပၢပှၤဝ့ၢ်လီၤဒီး န့ၢ်ဘၣ်လၢပှၤမၤတဂၤသွးဒ်ဂီၢ်န့ၣ်, စးဖဲန့ၣ်လီၤဒီး ကစီၤပၤမံဒိၣ်ထီၣ်ယံၤနၤ, ဝါ ကစီၤပၤမံဒိၣ်န့ၣ် ကစီၤပၤမၤအိၣ်ခံဂၤဒ်ဂီၢ်ဒီး ပှၤ မ့မ့ၢ်လၢ အမၤဖိၣ်ဃဲအီၤဒီး ထီၣ်က့ၤအမံၤပှၢ်လီၢ်လီၤဒီး ပၢက့ၤခူပၢက့ၤဝ့ၢ်လီၤဒီး အိၣ်မုာ်ဆိးပၢၤကတၢၢ်.